ယနာ်လၢမဟါကၢၣ်ပကနၣ် တၢ်သိၣ်လိလၢအမ့ၢ်ဝဲဒၣ် positive thinking, တၢ်လၢအသုထံၣ်တၢ်ဂ့ၤ, ဒီးပက warming up ပကဒုးသ့ၣ်နီၣ်ထီၣ်က့ၤပသး ယနာ်လၢသုကသးခု, သုကက့ၤဆိကမိၣ်လၢအဂ့ၢ်အကျိၤမ့ၢ်နီၤ. မတၤအဲၣ်ဒိး sharing လဲၣ်, မၤန့ၢ်တၢ်မနုၤလဲၣ်. မၤန့ၢ်တၢ်မနုၤလဲၣ်, ဟါမၢ်လံဧါ. တၢ်လၢအဆှၢနၤလၢမဟါကၢၣ်ပမၤလိ positive thinking မ့ၢ်နီၤ, အကောင်းမြင်စိတ်, တၢ်လၢအသုထံၣ်တၢ်ဂ့ၤန့ၣ်, မနၤကၢၣ်ပတီၢ်ဒီးပစုလၢ ပခိၣ်တိသၣ်လိၤ ဒီးပဆိကမိၣ်လၢအဂ့ၢ်အကျိၤဒံးဧါ. သရၣ်ဒိၣ်ဒုးသးဆိကမိၣ်ဒီး ပှၤဂုၤပှၤဂၤ တဆိကမိၣ်ဒုးဘၣ်ဘါထုကဖၣ်သုဂီၢ် တၢ်ထုကဖၣ်ဟဲအါထီၣ်သီတဘီလံ, ဆိကမိၣ်ဒံးဧါ အဂ့ၢ်အကျိၤ, ဆိကမိၣ်ဘီန့ၣ် သုဒိးန့ၢ်ဘၣ်သးသဟီၣ်ကစီဒီဧါ. ဒိးန့ၢ်ဘၣ်သးအသဟီၣ်ကစီဒီဧါ, သးအတၢ်စိတၢ်ကမီၤ လၢပကအိၣ်မူဆူညါ ပဃ့ဘါထုကဖၣ်, ကစၢ်သးဘိစီဆှံယွၤဧၢ, နမ့ၢ်ပလၢၢ်ပလ့ပတိာ်ဒီးပတၢ်မုၢ်လၢ်လီၤ. ပဟဲဃီၤဆူနဂီၤထံး, ပှဲၤဒီးဟီၣ်ခိၣ်အဃံးအမုာ်, နအဲၣ်ပှၤ, နဆိၣ်ဂ့ၤပှၤ, တၢ်လၢအလိၣ်ဒီးပှၤနဟ့ၣ်ပှၤ, နသိၣ်လိပှၤ လၢကျဲအါဘိ, နဒုးနၢ်ဟူပှၤ, နဒုးထံၣ်ပှၤ, ဘၣ်ဆၣ်သနာ်က့ဒီး ပလုၢ်ပသးပမၤပတၢ် နအဲၣ်ပှၤထီဘိ နပျၢ်ပတၢ်ကမၣ်ထီဘိ ပစံးဘျုးနၤလီၤ. ကစၢ်သးဘိဧၢ, မ်နမံၤဘၣ်တၢ်ဘၣ်စီဆှံတၢ်မၤလၤကပီၤအထီဘိတဘိယူၢ်ဃီန့ၣ်တက့ၢ်. ပဟဲဃီၤဆူ 2024 သီတသီအံၤ, ဒီးပစံးဘျုးနၤ ပမံဘၣ်မနၤကအမုာ်မုာ်လီၤ. တၢ်သီၣ်တၢ်သဲဒိၣ်ဆံး ဒိၣ်မ့ၢ်ဂ့ၤဆံးမ့ၢ်ဂ့ၤ, ပပူၤဖျဲးဒီးကျိချံမျိာ်သၣ်, ပပူၤဖျဲးဒီးတၢ်ဖှီၣ်တၢ်လဲၣ်, ပပူၤဖျဲးဒီးတၢ်တတၢာ်တနါခဲလၢာ်, မ့ၢ်ထဲကစၢ်အဘျုးလီၤ. ပပၢၢ်ထီၣ်လၢဂီၤ, နဟ့ၣ်ပှၤမုၢ်နံၤအသီတနံၤ, ဃုာ်ဒီးသးသမူလၢပကအိၣ်မူလဲၤက့ၤဖံးမၤဟူတၢ်ဘျုးလီၤ. တၢ်ဘျုးကစၢ်ဧၢ, ဆၢကတီၢ်ခဲအံၤ, ပပာ်ဖှိၣ်ထီၣ်ပသး လၢဆီထံသီတၢ်အိၣ်ဖှိၣ်, လၢတၢ်ဒုၣ်တၢ်အီၣ်တၢ်ဘါထုကဖၣ်တၢ် တၢ်မၤလိသကိးတၢ်, လၢပကလဲၤဆူညါဃုာ်ဒီးနၤဃုာ်ဒီးနီၢ်ခိဂံၢ်ဘါသးဂံၢ်အဘါ, ဒီးတမ့ၢ်ထဲပဂီၢ်ဘၣ် ပကအိၣ်မူလၢပှၤအါဂၤအဂီၢ် အါထီၣ် ပဟဲဃီၤဆူတၢ်လီၢ်တတီၤအံၤ, ဝံသးစူၤဟဲလီၤအိၣ်ဒီးပှၤ, အီၣ်ဃိထီၣ်ပသးအမဲာ်အတြဲၤ, အီၣ်ဃိထီၣ်ပတၢ်ကူၣ်သ့တၢ်သ့ၣ်ညါလၢနဟ့ၣ်တ့ၢ်ပှၤလၢအသံတ့ၢ်ဒီးတမူဝဲဘၣ်သ့ၣ်တဖၣ်, ဒီးအီၣ်ဃိထီၣ်ပသူၣ်ပသး ဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါ တၢ်သးဆးတၢ်သးဖး လၢတၢ်လဲၤတၢ်ဆူညါဃုာ်ဒီးကစၢ်န့ၣ်တက့ၢ်. လၢ်လၢ်ပတၢ်ဂံၢ်စံးဘါစၢ် ပကွဲမုာ်ဃီၤကစၢ် လၢပတၢ်သိၣ်လိတဘျီညါအံၤ လၢခရံာ်မံၤဃိပဃ့ ဒီးပစံးဘျုးနၤလီၤ. တၢ်အဲၣ်ကစၢ်သးဘိယွၤဧၢ, အၤမ့ၣ်. ပကဆဲးက့ၤ မဟါကၢၣ်တနွံအတၢ်, တနံၤညါအံၤန့ၣ် ပကမၤလိ the power of positive mind, အကောင်းမြင်စိတ်၏စွမ်းအား, တၢ်လၢအသ့ထံၣ်တၢ်ဂ့ၤအသဟီၣ် အသဟီၣ်ဆူၣ်ဒိၣ်မး, အဝဲန့ၣ်န့ၣ် ပက မဟါကၢၣ်တနံၤန့ၣ်န့ၣ် ပသ့ၣ်ညါလံ, ပသ့ၣ်ညါလၢ ပမၤလိသကိးဘၣ်ဃးဒီး တၢ်မနုၤလဲၣ်, တၢ်လၢအသ့ထံၣ်တၢ်ဂ့ၤန့ၣ် မ့ၢ်တၢ်မနုၤလဲၣ်, ဒီးတၢ်လၢအသ့ထံၣ်တၢ်ဂ့ၤန့ၣ်န့ၣ် ဘၣ်မနုၤအဃိသတးလၢကြၢးအိၣ်လဲၣ်, ဒီးတၢ်လၢအသ့ထံၣ်တၢ်ဂ့ၤန့ၣ် ကြၢးအိၣ်ဒ်လဲၣ်, ဒီးကမၤစၢၤပှၤတဂၤစုာ်စုာ်ဒ်လဲၣ်, ဒီးခီဖျိပှၤတဂၤစုာ်စုာ်န့ၣ် အိၣ်ဒီးတၢ်လၢ အသ့ထံၣ်တၢ်ဂ့ၢ်အဃိသတးန့ၣ် ကမၤစၢၤစ့ၢ်ကီးပှၤဂၤဒ်လဲၣ် အကျိၤအကျဲသ့ၣ်တဖၣ်န့ၣ် ပမၤလိအီၤဒီးပက warm up လၢသၢဘိဖိလၢတၢတဘီန့ၣ် သးလၢအသ့ထံၣ်တၢ်ဂ့ၢ်န့ၣ် မ့ၢ်နီၣ်ဝံၣ်ခံလၢ ကဆှၢပှၤဆူတၢ်မူလၢအပှဲၤဒီးတၢ်သူၣ်ဖှံသးညီထီဘိ, တၢ်သူၣ်ဖှံသးညီလၢအမ့ၢ်တၢ်. ခံဘီတဘီန့ၣ် သးလၢအသ့ထံၣ်တၢ်ဂ့ၢ်န့ၣ် ကဆှၢပှၤလၢတၢ်ဂ့ၢ်ကိးကပၤဒဲး ဒိၣ်န့ၢ်အါန့ၢ်ဒံးသးလၢအထံၣ်တၢ်အၢ. ဒီးသၢဘီတဘီလၢမဟါကပမၤလိအီၤန့ၣ် အဆိုးမြင်အတွေးတွေကို အကောင်းမြင်စိတ်ဓာတ်နဲ့ အစားထိုးလိုက်တာနဲ့ အပြုသဘောဆောင်တဲ့စိတ်တွေ စတင်ပါ။ တမ့ၢ်ဝဲဒၣ်တၢ်ကဖီကယူၢ်ဘၣ်, တမ့ၢ်ဝဲဒၣ် တၢ်လၢပတဲမုာ်နၢ်ပှၤဘၣ်, တၢ်လၢပထံၣ်တၢ်ဂ့ၤန့ၣ်မ့ၢ်နီၤ, ကမ့ၢ်ဝဲဒၣ်တၢ်လၢပဖံးပမၤသ့ၣ်တဖၣ်န့ၣ် ကမ့ၢ်တၢ်နီၢ်အသံး. လွံၢ်ဘီတဘီန့ၣ် ပာ်တ့ၢ်ဒီးဆီတလဲကွံာ်နတၢ်ဆိကမိၣ်လၢ အဖှံအညီတဖၣ်လၢဟ့ၣ်နၤ တၢ်ဆူးတၢ်ဆါ တၢ်ဃၢတၢ်စူၢ် ဒီးတၢ်သးဘၣ်တံာ်တာ်တဖၣ်. ပကလဲၤဆူညါအဂီၢ်န့ၣ် ပမ့ၢ်တပာ်တ့ၢ်ဝဲဒၣ် တၢ်သ့ၣ်တဖၣ်န့ၣ် ပလဲၤဆူညါ တသ့ဘၣ်. အဃိသတးန့ၣ်န့ၣ် ပမၤလိတၢ်ဝဲန့ၣ်ဒီး အကတၢၢ်န့ၣ်န့ၣ် ပတဲဒ်လဲၣ်, အကောင်းမြင်ပါ, be optimistic, practice gratitude, ကျေးဇူးတရားကို လေ့ကျင့်ပါ, ဒီး practice healthy self talk, ကတိၤလီၤနသးလၢတၢ်ကတိၤလၢအဂ့ၤသ့ၣ်တဖၣ်လၢ ယွၤဟ့ၣ်နၤ ယွၤဆိၣ်ဂ့ၤနၤသ့ၣ်တဖၣ်, တၢ်လၢအအိၣ်ဒီးနၤသ့ၣ်တဖၣ်, ကျန်းမာသောမိမိကိုယ်ကို ကျန်းမာဖို့ စကားပြောလေ့ကျင့်ရမယ်, take care of your physical health, ပနီၢ်ကစၢ်န့ၣ် မ့ၢ်အိၣ်ဆူၣ်အိၣ်ချ့မး ပကဲထီၣ်ဝဲဒၣ် ပတၢ်စံးတၢ်ကတိၤ ပတၢ်လဲၤထီၣ်က့ၤလီၤဖံးမၤခဲလၢာ်န့ၣ် ကမ့ၢ်ဝဲလၢတၢ်အဂ့ၤတကပၤလီၤ. ကကဲထီၣ်ဝဲဒၣ် ကဲဘျုးလၢပှၤအဂီၢ်, ဒီး try to experiences တၢ်အိၣ်မူလၢတၢ်လဲၤခီဖျိအသီအသီဟဲဂ့ၤမ့ၢ်ဂ့ၤ အၢမ့ၢ်ဂ့ၤန့ၣ် လဲၤခီဖျိအီၤ တိဂာ်အီၤ ဃုာ်ဒီးယွၤအစိကမီၤအလၤကပီၤလၢ ဟ့ၣ်နၤ နကကျဲးစၢးလၢနီၢ်ခိတၢ်ဂံၢ်တၢ်ဘါအဂီၢ် ဒီးလၢနီၢ်သးအဂံၢ်အဘါလၢကစၢ်ယွၤဟ့ၣ်နၤ, set time to take care of yourself, ကိုယ့်ကိုယ်ကို ဂရုစိုက်ဖို့ အချိန်ပေးပါ, ဒီး develop a morning routine, ကိးနံၤဒဲးစးထီၣ်လၢဂီၤ နကမၤတၢ်မနုၤလဲၣ် တခါဒီးတခါတခါန့ၣ်န့ၣ် ပာ်လီၤအကျဲ, ဒီး celebrate your accomplishments, လၢဟီၣ်ခိၣ်ချၢန့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ် ပှၤကသးပ့ၤနီၣ် စံးထီၣ်ပတြၢၤနၤ ပှၤကသးပ့ၤနီၣ် မၤလၤကပီၤနၤ ဘၣ်ဆၣ်န့ၣ် ကစၢ်ယွၤမၤလၤကပီၤနၤထီဘိအသိးန့ၣ် နဲစ့ၢ်ကီးမၤလၤကပီၤနသး, ဝဲန့ၣ်မ့ၢ်တၢ်သ့ၣ်တဖၣ်လၢမဟါကပမၤလိ, ဒီးတနံၤညါအံၤန့ၣ်န့ၣ် အသီတဆီ ပကလဲၤဃီၤဆူအသီတဆီန့ၣ်န့ၣ် the power of positive mind, အကောင်းမြင်စိတ်ဓာတ်၏ စွမ်းအား အသဟီၣ်, အသဟီၣ်န့ၣ်န့ၣ် ကဟ့ၣ်ပှၤတၢ်မနုၤလဲၣ်, ပကမၤလိသကိးတၢ်ဝဲန့ၣ် တနံၤညါအံၤနီၤ အကောင်းမြင်စိတ်ဓာတ်၏ စွမ်းအား, တၢ်သ့ထံၣ် တၢ်သ့ထံၣ် တၢ်ဂ့ၤ ယဲအသဟီၣ်သ့ၣ်တဖၣ် အ power အစိအကမီၤ လၢကဆှၢပှၤန့ၣ်လီၤ. 2024 အပူၤလံ ပအိၣ် 2024 အပူၤ ဒီး think positive အဝဲအံၤန့ၣ်န့ၣ် မ့ၢ်ဝဲဒၣ် မဟါကအတၢ်သိၣ်လိဒီးတနံၤညါအံၤန့ၣ် ပကစးထီၣ်အီၤအသီတမံၤန့ၣ်လီၤ. Mindset, set your mindset to get the power of yourself, of God, God's power. ပသးအခီၣ်ရှ့ၣ် ပသးန့ၣ်မ့ၢ်တၢ်အရ့ဒိၣ်, မ့မ့ၢ်ပှၤသ့စဲအ့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲသ့ၣ်တဲဝဲဒ်လဲၣ် social psychology လၢသးတကပၤန့ၣ် brain control everything. တၢ်လၢပှၤခိၣ်နူာ်န့ၣ် အိၣ်ဝဲအပတီၢ်ပတီၢ်ပတီၢ်, ပှၤခိၣ်နူာ်န့ၣ် အဝဲ control တၢ်ခဲလၢာ်လီၤ. အဃိသတးမဟါကပမၤလိတၢ်မနုၤလဲၣ်, လၢပအိၣ်ဖျဲၣ်ထီၣ်လံၤလံၤ, လၢဟ့ၣ်ဒံၣ်တၢ်သၣ်လီၤလံၤလံၤ, ကစၢ်ယွၤပာ်လီၤန့ၢ်ပှၤ ဟ့ၣ်ပှၤဟီၣ်ခိၣ်ဖိကိးဂၤဒဲး လၢတၢ်ဘၣ်တ့ခဲလၢာ်အကျါန့ၣ် ခိၣ်နူာ် brain အဒိၣ်ကတၢၢ်န့ၣ် တၢ်ခဲလၢာ်ဒီး ခိၣ်နူာ်ဝဲအံၤန့ၣ်န့ၣ် မ့ၢ်ဝဲဒၣ် ဟ့ၣ်ဝဲဒၣ်ပှၤ knowledge of truth and evil နီၤ, တၢ်သ့ၣ်ညါထၢနုာ်ဃုာ်န့ၢ်ပှၤ တၢ်သ့ၣ်ညါလၢ တၢ်သ့ပဲာ်ဖးနီၤဖး တၢ်ဂ့ၢ်ဒီးတၢ်အၢ ဘၣ်ဆၣ်အါစုအါဘျီန့ၣ် ပဝဲသ့ၣ်တဖၣ်န့ၣ် ဥပမာ ပမ့ၢ်နၢ်ဟူတၢ်တခါ, တၢ်တခါအံၤဒ်အံၤလီၤ, ပတူၢ်လိာ်အီၤတဘျီဃီလီၤ. တၢ်သ့ပဲာ်ဖးနီၤဖး တၢ်ဂ့ၢ်ဒီးတၢ်အၢန့ၣ် ကစၢ်ယွၤဟ့ၣ်ပှၤ, တဘၣ်ဃးဒီးတဲာ်တီဘၣ်. နထိၣ်ဒွးအီၤသ့လၢပတၢ်လဲၤခီဖျိကိးနံၤဒဲး နဘၣ်ထိၣ်ဒွးအီၤ ကစၢ်ယွၤဟ့ၣ်နၤ. အဃိသတးန့ၣ်န့ၣ် အဝဲန့ၣ်န့ၣ် လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တဲဒၣ် brain control everything. ဝဲဒၣ်ပှၤခရံာ်ဖိန့ၣ် ပသ့ၣ်ညါလၢတၢ်ကူၣ်ဘၣ်ကူၣ်သ့တကပၤန့ၣ် ပခိၣ်နူာ်န့ၣ် ဆှၢပှၤပၢပှၤတၢ်ခဲလၢာ်ဘၣ်ဆၣ် ပှၤလၢအပၢၤပခိၣ်နူာ် ပှၤလၢအတ့လီၤပခိၣ်နူာ်န့ၣ် မ့ၢ်ဝဲကစၢ်ယွၤ. အဃိသတးန့ၣ် အပတီၢ်ထီဒိၣ်ထီၣ်တက့ၢ်. အဃိသတးန့ၣ် mindset န့ၣ် ပမ့ၢ်ဆိကမိၣ်န့ၣ် မ့ၢ်ကအိၣ်ဒီးတၢ်မနုၤလဲၣ် attitude, attitude စိတ်နေသဘောထား တၢ်ပာ်သူၣ်ပာ်သး, တၢ်ပာ်သူၣ်ပာ်သးလၢတၢ်တခါခါအဖီခိၣ်, တၢ်တခါခါခဲလၢာ်အဖီခိၣ်, ပတၢ်ပာ်သူၣ်ပာ်သးဒ်လဲၣ်. အဒိ ခဲအံၤန့ၣ် ပမ့ၢ်လဲၤကွၢ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် လၢထူစဲး ပှၤဆါထူအကျါန့ၣ် ပတဲလၢပှၤဘၣ်ကီဘၣ်ခဲ ပှၤတူၢ်တအိၣ်ဘၣ်, ပှၤဘၣ်ကီဘၣ်ခဲထဲလဲၣ်ထဲလဲၣ်သနာ်က့ ထူအကျါန့ၣ် နမ့ၢ်လဲၤကွၢ်လၢပှၤပှဲၤ ယဲတၢ်မုၢ်လၢာ်ယသး လၢပှၤတိဒီးပှၤလဲၤပှ့ၤဝဲဒၣ်ထူသ့ၣ်တဖၣ်န့ၣ် တၢ်မုၢ်လၢာ်ပှ့ၤသးအီၤလီၤ. ဒီးယဆိကမိၣ် ပတဲလီၤပသးဒီး ပှၤတဲပှၤတူၢ်တအိၣ်ဘၣ်ဒီး ပှၤလဲၤတၢ်လီၤထူအကျါပူၤလီၤ ပှၤတဆှၢန့ၢ်န့ၣ်မး တဲအီၤန့ၣ်သးအီၣ်တအိၣ်ဘၣ်. နမ့ၢ်ထံၣ်လၢတၢ်အၢဒ်န့ၣ် တၢ်အၢ နမ့ၢ်ထံၣ်လၢ negative တကပၤန့ၣ် ဘၣ်ဆၣ်ဘၣ်မနုၤပှၤလဲၤပှ့ၤလဲၣ်န့ၣ် ယသ့ၣ်နီၣ်ထီၣ်က့ၤ ယမိၢ်န့ၣ် အဝဲ တချုးပာ်လီၤတ့ၢ်ဟီၣ်ခိၣ် အဝဲ ဟ့ၣ်တ့ၢ်ဝဲယၤတၢ်ဘိၣ်ဖိတဘိၣ်တဘိၣ်တဘိၣ် လၢအကျါန့ၣ် ယကွၢ်တဘိၣ်န့ၣ် အိၣ် 75 ဘၣ်အိၣ်ဒီပုၢ် သီဆါဆိးအခဲထံထံလီၤ ကူတၢ်အိၣ်တထီၣ် မၤဃါဝဲအကထၢကထၢမး ယဆိကမိၣ်တၢ်တၢ်တခါအံၤဒုးတၢ်မနုၤလဲၣ်ဝဲလီၤ မ့ၢ်ဝဲဒၣ်တိၢ်အဆၣ်လၢ်ဟီဧါဝဲလီၤ ဘၣ်န့ၣ် တမ့ၢ်လၢ ပဟံၣ်ဖိဃီဖိန့ၣ် တမ့ၢ်လၢကဲဒိၣ်ကဲပှၢ်ဘၣ်, တမ့ၢ်လၢဖှီၣ်ဘၣ်, တလါတလါတၢ်ဟဲလူၤဖိအိၣ်လၢပၢ်အတၢ်ဖံးတၢ်မၤအိၣ်, ဒီးအဝဲန့ၣ် ပာ်ဃာ်ဝဲတိၢ်သီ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 ဖိဆါန့ၣ် မၤဝဲတၢ်မၤဘူၣ်အမျိုးမျိုးဒီး အဝဲတခါန့ၣ် ကြၢးဒီးနၤလီၤ. ဒီးယဆိကမိၣ်သးလၢတိၢ်မနုၤလဲၣ် ကွၢ် 75 ဘး, တဲဝဲဒၣ် 75 ဘးဝဲအံၤန့ၣ် ဒုးသ့ၣ်နီၣ် အမိၢ်အဲၣ်ဒိးတဲတ့ၢ်နၤ 75 ဘးဝဲန့ၣ် ဒုးလီၤအမိၢ်အမဲာ်ထံ ဖးယံာ်ကံညါ, ဘၣ်မနုၤလဲၣ်ဆိုရင် ပပှ့ၤအီၣ်ဒၣ်ကိၣ်လၢတနံၤဂီၢ်တနံၤဂီၢ်လီၤ. ဒီးထူစ့န့ၣ် သးတလီၤကီဘၣ်. အဃိသတးန့ၣ်ဒီး သးစူၣ်အီၤတစဲးတစဲးဖိဒီး လၢဟံၣ်ဖိလံၤသ့ၣ်တဖၣ်တၢ်လိၣ်န့ၣ် နံၣ်မံကတၢၢ်န့ၣ် သးကပှ့ၤန့ၢ်လီၤ. တနံၤညါအံၤဒုး သးပှ့ၤန့ၢ်သု Christmas ဒ်သိးမဟါကပတဲမး Christmas န့ၣ် ပသးခု ပကဒိးန့ၢ်ဘၣ်တၢ်ဆ့ကၤအသီမး, ခဲသးပှ့ၤန့ၢ်သုတန့ၢ်လၢၤဘၣ်. အဃိသတးန့ၣ်ဒီး သးမဲာ်ထံလီၤ တၢ်အံၤဧၢ တိၢ်တခါအံၤအိၣ်မး ပှ့ၤဃာ်ထူမး, ပှ့ၤဃာ်တၢ်တခါခါမး. အဃိသတးန့ၣ်ဒီး အီၤ ယခိၣ်နူာ်ဆှၢယၤ ကမ့ၢ်ဒၣ်ပှၤတဆံန့ၣ် တမ့ၢ်လၢအတိၢ်အိၣ်အါအီၤဘၣ်, အတိၢ်ကအိၣ်တစဲးတမှဲၤလၢဟးမၤတၢ်ပ့ၢ်ပါ, ဒီးကဆူၣ်အံၤခီလီၤခီလီၤလီၤ ကဒွးဝဲဒၣ်ဒီးကလဲၤပှ့ၤလီၤ. ပထံၣ်လၢတၢ်ဂ့ၢ်တကပၤ ကဆူၣ်အံၤခီလီၤခီလီၤလီၤမး နသုမၤတသ့န့ၣ်, အိၣ်ဒၣ်နဘၣ်ပာ်အလၣ် ပှၤမ့ၢ်အဲၣ်ဒိးလီၤကီ ယကဟ့ၣ်တဂၤတဘ့ၣ်, 75 ဘးတၢ်သုတထံၣ်ဘူးဘၣ်. ဝံၤတန့ၣ်န့ၣ် အဝဲစးတဘးတၢ်တဆံန့ၣ်, ဝံၤတဆံပြါတၢ် ငါးပြားတၢ်န့ၣ် သုတထံၣ်ဘူးလၢၤဘၣ်, ဝဲပထံၣ်ဘူးဒံး. အဃိသတးန့ၣ်န့ၣ် တုၤမ့ၢ်ပထံၣ်ပှၤလဲၤတိဒီးပှၤပှ့ၤထူဒ်န့ၣ် နထံၣ်ဒီးအၢတကပၤန့ၣ် ပှၤတကျါန့ၣ်န့ၣ် အီၣ်ဆၣ်တအိၣ်လဲၤပှ့ၤအါဒီးထူ, ဘၣ်ဆၣ်န့ၣ် ပဘၣ်ထံၣ်က့ၤဒ်လဲၣ်, အိ ပှၤလၢအလဲၤပှ့ၤထူတကျါအံၤန့ၣ်န့ၣ် တမ့ၢ်ပှၤထူးပှၤတီၤဘၣ်. ဘၣ်သ့ၣ်သ့ၣ်အတိၢ်ဖိလၢဟးမၤတၢ်ပ့ၢ်ပါဒီးကအိၣ်တစဲးဖိ, ကအိၣ်တစဲးဖိ, ဒီးဘၣ်ယိၣ်လၢကဟးမၤအဃိသတးန့ၣ် ကဟးမၤကလီကလီ ကကဲထီၣ်ကလီကလီ အဝဲန့ၣ်ဂံၢ်ဘါကပၢၤကဝါ သွံၣ်ဆွ့ သွံၣ် ကပၢၢ်ဘၣ်လီၤမၤတၢ် ဒီးလဲၤပှ့ၤဝဲလီၤ. နထံၣ်က့ၤလၢတၢ်ဂ့ၢ်တကပၤန့ၣ် အိ နဘၣ်သးခု, ပှၤတဆၢအံၤန့ၣ်န့ၣ် ဘၣ်သ့ၣ်သ့ၣ်လၢအတၢ်အိၣ်မူန့ၣ် ထူန့ၣ်တတီၢ်ဒီးဘူးဒီးဆူနီတဘျီဘၣ်. မၤတၢ်ဒီးပဲာ်ပာ် ဒီးပှ့ၤဝဲလီၤ. ယရှဲပၠးယဖိခွါဒ်န့ၣ်လီၤ. ယဖိခွါတဲအံၤ ဟုတ်တယ်နော် မ့ၢ် အဃိသတးန့ၣ်န့ၣ် တၢ်လၢ attitude ပတၢ်ပာ်သးလၢတၢ်တခါခါအဖီခိၣ်န့ၣ် လၢယွၤတ့လီၤပှၤလံၤလံၤနီၤ တၢ်ဂ့ၤဒီးတၢ်အၢအိၣ်, ဘၣ်ဆၣ်တၢ်လၢပှၤကညီတဂၤန့ၣ်န့ၣ် တၢ်ဂ့ၤမ့ၢ်အိၣ်အါလၢအပူၤဒီး အတၢ်ထံၣ်တၢ်န့ၣ် တၢ်အၢအိၣ်တၢ်ဂ့ၤအိၣ်ဘၣ်ဆၣ် ထံၣ်သ့ဟံးန့ၢ်ဝဲလၢအဂ့ၤတကပၤ ဒီးအဝဲန့ၣ်န့ၣ်ဟ့ၣ်နၤတၢ်သူၣ်ဖှံသးညီ တၢ်သူၣ်မံသးမုာ်. ပမ့ၢ်ထံၣ်မ့ၢ်ကဲထဲတၢ်အၢတခါန့ၣ် ပှၤတဆၢန့ၣ် အတိၤတအိၣ်ဘၣ်, ဒီးလဲၤပှ့ၤဒၣ်နထံၣ်န့ၣ် နသးန့ၣ်အၢထီၣ်တၢ်ထီဘိလီၤ. ထီဘိထီဘိဝဲန့ၣ် နအဲၣ်ဒိး ဆူမဲာ်ညါဆူမဲာ်ညါန့ၣ်ဒီးကူၣ်ထီၣ်ထဲတၢ်အၢန့ၣ်ဒီးမၤထဲတၢ်အၢလီၤ. အဃိသတးန့ၣ် attitude တဘီ, ခံဘီတဘီန့ၣ် behavior အမူအကျင့် လၢတခါန့ၣ်အပူၤအိၣ်နီၤ သရၣ်မုၣ်လၢ slide အပူၤအိၣ်နီၤ, ပတၢ် မဟါကပတဲမး ပတဲအကျါန့ၣ်န့ၣ် habit ပမၤအီၤဒ်န့ၣ် ပမၤညီနုၢ်ဒ်န့ၣ်, ပှၤတဂၤလၢအဘါထုကဖၣ် ပှၤတနီၤနီၤန့ၣ်တဲန့ၣ် ကစၢ်ယွၤန့ၣ်အိၣ်လၢတၢ်လီၢ်ကိးပူၤဒဲးလီၤ. ဒီးဆ့ၣ်နီၤဘါထုကဖၣ်တၢ်, တနီၤနီၤန့ၣ်ဒီး အိၣ်လၢစူၢ်ပူၤဒီးဘါထုကဖၣ်တၢ်အိၣ်ဒံး, ပလဲၤတၢ်လီၢ်ဖဲလဲၣ်ဖဲလဲၣ်န့ၣ် ပမ့ၢ် ပတၢ်သကဲးပဝး ပမၤန့ၢ်ပ habit မ့ၢ်နီၤ ပမၤန့ၢ်အမူအကျင့် အပြုအမူ တၢ်လၢပမၤအီၤသ့ၣ်တဖၣ်န့ၣ် ပမ့ၢ်မၤအီၤထီဘိလၢတၢ်သညိတပှၢ် ပကမၤအီၤထီဘိဒ်န့ၣ်လီၤ. ပမ့ၢ်မၤအီၤလၢတၢ်ကၢၣ်တၢ်ကျူဒီး ပကမၤအီၤလၢတၢ်ကၢၣ်တၢ်ကျူပူၤလီၤ. ပမ့ၢ်မၤအီၤလၢအပီၢ်ယၢ်ပတဲ တၢ်ဖျါဒၣ်လၢလၢခိအဂီၢ်န့ၣ် ပကမၤဒ်သိးတၢ်ဖျါဒၣ်လၢခိအဂီၢ်လီၤ. ပမ့ၢ်မၤလၢသူၣ်လၢသးန့ၣ် ပယီၤဖိတၢ်ကတိၤအိၣ်ဝဲဒ်လဲၣ်, မန်သောစကား ခါတယ်. လၢတၢ်စံးတၢ်ကတိၤမ့ၢ် တၢ်လဲၤက့ၤမ့ၢ်ဂ့ၤ တၢ်သုးတၢ်ကျၢၤမ့ၢ် နမ့ၢ်မၤတၢ်အဘၣ်န့ၣ် ပှၤဟီၣ်ခိၣ်ဖိအနံၤစၢၤ ပှၤလၢအမၤတၢ်ဘၣ်ကတၢၢ်န့ၣ် ဘၣ်အိၣ်လၢစံဝါအချၢ လီၤဆီဒၣ်တၢ်လၢ ပှၤခရံာ်ဖိအတၢ်ကရၢကရိ, ဆိကမိၣ်နီၤ တၢ်ဝဲအံၤတၢ်ဆိကမိၣ် mindset ပှၤလၢအတဲတၢ်မ့ၢ်ဘၣ်လီၤတံၢ်တံၢ်တံၢ်န့ၣ် ပှၤထံၣ်အၢအီၤလီၤ. အဝဲန့ၣ်ဘၣ်အိၣ်ဝဲလၢ ဘၣ်မလဲၣ်ဆိန့ၣ် အဝဲန့ၣ် ပသရၣ်နံၤလၢန့ၣ်လံ တၢ်လၢပှၤခရံာ်ဖိအတၢ်ကရၢကရိန့ၣ် အဝဲဘၣ်ခးဃာ်ဝဲလံ, ဘၣ်ခးဃာ်ဝဲလီၤ. နမၤမၤဒၣ် yes ခဲလၢာ်လီၤ. ပှၤခရံာ်ဖိအတၢ်စူၢ်တၢ်နာ်အဂံၢ်ထံးန့ၣ် ယွၤတ့လီၤပှၤလံၤလံၤန့ၣ် ယွၤဟ့ၣ်ပှၤကိးဂၤဒဲးတၢ်ကူၣ်သ့တၢ်သ့ၣ်ညါလၢပကဘၣ်ပဲာ်ဖးနီၤဖးအီၤ. ဘၣ်ဆၣ်သနာ်က့န့ၣ် ပှၤခရံာ်ဖိအတၢ်ဖံးတၢ်မၤ behavior အတၢ်ပာ်သးလၢပှၤခရံာ်ဖိအကရၢၢ်ပူၤန့ၣ် အိၣ်ဒီးအဘၣ် ဘၣ်ခးဃာ်ဝဲဒၣ် နတဲတၢ်ဘၣ်တန့ၢ်ဘၣ်, နတဲတၢ်ဘၣ်တန့ၢ်ဘၣ်န့ၣ် သရၣ်ဒိနံၤဝဲဒၣ်နီၤ, အဝဲန့ၣ်န့ၣ် အခီပညီယိာ်ဒိၣ်မး တၢ် philosophy မ့ၢ်နီၤ, အခီပညီယိာ်, အခီပညီယိာ်, အဒိန့ၣ်န့ၣ် ပဘၣ်တဲ တၢ်ဝဲန့ၣ် ပှၤခရံာ်ဖိန့ၣ် 2024 ပကဘၣ်မၤဂ့ၤထီၣ်တၢ်အိၣ်အါကံဒံး, အဒိန့ၣ် တၢ်ကရၢကရိတနီၤနီၤန့ၣ် အတၢ်မၤဘူၣ်မၤတီၢ်အိၣ်ပာ်လီၤဝဲအအ့ၣ်အဖီ နလဲၤတဲဆၢကွၢ်မး နဘၣ်အိၣ်လၢကရၢၢ်ချၢဒ်သိးယၤလီၤ. ဘၣ်ဆၣ်သနာ်က့န့ၣ် မ့ၢ်ကပမၤန့ၢ်ဘၣ် positive thinking အိၣ်ဒီးပှၤလံ, power of positive thinking မ့ၢ်အိၣ်န့ၣ် ပှၤပာ်နၤကရၢၢ်အချၢနၤ ပှၤအဲၣ်နၤအိၣ်အါကံလီၤ. လီၤလီၤဆီဆီန့ၣ် ကစၢ်ယွၤအဲၣ်နၤဒိၣ်မး, တၢ်လၢနဃ့န့ၣ်ဟ့ၣ်နၤခဲလၢာ်လီၤ. ကစၢ်ယွၤသ့ၣ်ညါယဖိတဂၤအံၤ တမၤဝဲလၢအဂီၢ်ဒၣ်ဝဲဘၣ်န့ၣ် သ့ၣ်ညါပာ်စၢၤအံၤ, အဃိသတးန့ၣ်န့ၣ် behavior စိတ်နေသဘောထား တၢ်ပာ်သးလၢတၢ်တခါတခါအဖီခိၣ်န့ၣ် လၢပတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အပူၤလံန့ၣ်န့ၣ် အဝဲန့ၣ်န့ၣ် ပကဘၣ်ပာ်က့ၤပသးလၢ ဘၣ်ဘျိးဘၣ်ဒါ ဒ်သိး ဒ်သိးဒီး တၢ်လၢပတုာ်ဘၣ်ခီၣ်ဘၣ်သံးတဖၣ်အံၤန့ၣ် ကအိၣ်တ့ၢ်ကွံာ်ဝဲဒၣ်ဒၣ်ဝဲ ဒီးပတၢ်ပာ်သးလၢတၢ်တခါခါအဖီခိၣ်အံၤန့ၣ်န့ၣ် ကဆှၢပှၤလၢ ဆူမဲာ်ညါတၢ်ဒိၣ်ထီၣ်ထီၣ်လၢနီၢ်ခိသးအဂီၢ်, ဒီးသၢဘီတဘီန့ၣ် action, ပပာ်ပသးဒ်န့ၣ်ဝံၤလံန့ၣ်န့ၣ် တၢ်ဖံးတၢ်မၤကဘၣ်ပိာ်ထီၣ်အခံ, လံာ်ယၤကိာ်သိၣ်လိပှၤလီၤ. တၢ်နာ်တအိၣ်ဒီးတၢ်မၤန့ၣ် မ့ၢ်တၢ်နာ်လၢအသံလီၤ. ယလဲၤအိၣ်ဒီးသရၣ်မုၣ်ကၠိခိၣ်, ကလံၤဝါလံာ်စီဆှံသရၣ်မုၣ်ကၠိခိၣ်လၢအမၤတံာ်တာ် Doctor Anna May စ့ဖး, ယလဲၤမၤလိတၢ်လၢအအိၣ်အါမးအကျါန့ၣ် တနံၤတနံၤန့ၣ်န့ၣ် ပဘၣ်ပာ်လီၤဝဲဒၣ် မ့ၢ်ကဒ်သိးမဟါကပသိၣ်လိလၢ ပဘၣ်ပာ်လီၤပတၢ်ဆၢကတီၢ်, ဂီၤခီန့ၣ် ပကမၤ, ပကဂဲၤဆၢထၢၣ်ဖီဒၣ် ပကမၤတၢ်မနုၤမနုၤန့ၣ် တၢ်ဖးလံာ်အဂီၢ်န့ၣ် တသီန့ၣ်န့ၣ် အစှၤကတၢၢ် ကဘၣ်အိၣ်ဝဲ 3 နၣ်ရံၣ် မ့ၢ်ပပာ်လီၤပ timetable အဃိသတးန့ၣ် ဖိသၣ်ပိာ်မုၣ်ဖိလၢအိၣ်လၢကစၢၢ်ခိၣ်သ့ၣ်တဖၣ်လၢယမၤ women empowerment န့ၣ် အဝဲသ့ၣ်န့ၣ် ဆွဲ, မ့ၢ်ဟဲတုၤန့ၣ် ဆွဲသု timetable, အဝဲသ့ၣ်တသ့ၣ်ညါဝဲ ဘၣ်ဆွဲဒ်လဲၣ်သရၣ်မုၣ်, နဘၣ်ဆွဲဒ်လဲၣ်န့ၣ် သိၣ်လိအီၤ, ဘၣ်ဆွဲ, ဒ်သိးန timetable နတၢ်ဆၢကတီၢ်အသိးန့ၣ် နကဘၣ်မၤဒ်န့ၣ်လီၤ. အဝဲန့ၣ်န့ၣ် တုၤမ့ၢ်နမၤအီၤ action, နမၤအီၤဒ်န့ၣ်အတၢ်န့ၣ် ပှၤတဂၤအံၤန့ၣ် မ့ၢ်ပှၤလၢအအိၣ်ဒီး discipline, အအိၣ်ဒီးစည်းကမ်း မၤတၢ်လၢအဆၢကတီၢ်ဆၢကတီၢ်. ပဝဲသရၣ်သမါဆၢန့ၣ် ပမ့ၢ်ဟးဘါယွၤ ပဟးဘါဘၣ် ပထံၣ်လီၤပသး ပကတိၤတၢ်တကတၢၢ်တကတၢၢ်လၢၤဘၣ် လၢဟံၣ်အီၤန့ၣ်န့ၣ်မ့ၢ် ပဖိဒီးပမၤအိၣ်ဒ်လဲၣ်လၢပတသ့ၣ်နီၣ်ထီၣ်လၢၤဘၣ်. ဟးကတိၤတၢ်တၢ် ပကလဲၤဘါယွၤ ပထံၣ်လီၤပသးတဘျီတခီၣ်မ့ၢ်ဒၣ်ကယၢၢ် တၢ်ဆၢကတီၢ် တၢ်ဆၢကတီၢ် လၢတၢ်ဘူၣ်တၢ်ဘါအဂီၢ် လၢတၢ်မနုၤအဂီၢ် ကဘၣ်ပာ်လီၤ အန့ၣ်လၢ action န့ၣ် ပကဘၣ်မၤလီၤတံၢ်လီၤဆဲး, အဝဲတမ့ၢ် action ယိယိဘၣ်, လၢ အန့ၣ်မ့ၢ် action ဝဲအံၤန့ၣ် ပကွၢ်လၢ အန့ၣ်ဖဲန့ၣ်နီၤ, လၢ slide ကိညါန့ၣ် action န့ၣ် မ့ၢ် solution, မ့ၢ်ဝဲဒၣ်တၢ်တခါလၢကဟ့ၣ်တၢ်အဆၢလၢ ပကဒိၣ်ထီၣ် ဖီၣ်မံလိာ်သးအဂီၢ်, မ့ၢ်ဝဲဒၣ်တၢ်တခါလၢ ပကဘၣ်ပာ်လီၤအီၤ, ဒီးပကဘၣ်မၤအီၤ ပတမၤလၢာ်တၢ်ကဝီၤတၢ်ဆၢကတီၢ်, ပမ့ၢ်လဲၤလၢကီၢ်ယူရပၤန့ၣ် နကထံၣ်ဘၣ်, ပှၤတဆၢန့ၣ် မၤတၢ်လၢအဆၢကတီၢ် အဆၢကတီၢ် မၤတၢ်လၢအဆၢကတီၢ်လီၤ. မ့ၢ်ဟဲထံၣ်လီၤနၤန့ၣ် တဟဲထံၣ်လီၤပာ်သ့ၣ်နၤ 1 နၣ်ရံၣ်တခီဖဲနၤ, ပှၤဒီတၢ်အဲၣ်တီဆၢန့ၣ်န့ၣ် လီၤဖးလီၤအသးဒီး, အါတက့ၢ်န့ၣ် ယမၤ counseling မ့ၢ် ပှၤလၢအလီၤဖးဆၢန့ၣ် ဟဲလၢယအိၣ်, တသံကွၢ်ဘၣ်မလဲၣ်, ကျမက ကျမရည်းစားပြောတယ်, ငါနင့်ကို အာရုံမလာတော့ဘူး, ယတဲ အာရုံမလာတာ ဘာကြောင့်လဲ, သူ့အချိန်မပေးလို့. လၢထံၣ်လီၤနတၢ်အဲၣ်တီန့ၣ်န့ၣ် တခါ ဘယ်လိုအချိန်မပေးတာလဲ ပြောပါဦးသမီး, သူကလည်း ခဏခဏပဲတွေ့ချင်တာ, တွေ့ရင်ကျမလည်းစာဖတ်တော့အချိန်မရှိဘူး, အဲ့တော့ ခဏလေးပဲတွေ့တယ်, 15 မိနစ်လောက်ပဲ, ဟိုဥစ္စာ ကြေးအိုးလေးစားပြီးတော့နော်, အော်ကြေးအိုး အော်ဝဲဒၣ်တၢ်ဝံၤဒီး ပြီးပြန်လာ, အဝဲတကျေနပ်ဘူး, တကျေနပ်တော့ သူကဘာဆက်လုပ်ချင်သေးလဲ, သမီးမှန်တယ်, သမီးပြန်လာတာ, နော်, အခုခေတ်က ယောက်ျားလေးတွေက မယုံရဘူး, မိန်းကလေးလည်း မယုံရဘူးနော်, ဆိုတော့ မၤတၢ်လၢအဆၢကတီၢ်ဆၢကတီၢ်, တၢ်ဆၢကတီၢ်န့ၣ် ပှၤသးစၢ်သ့ၣ်တဖၣ်တပာ်ကဲဘၣ်. မ့ၢ်သးဝံၣ်တၢ်တဘီန့ၣ်န့ၣ် အဲၣ် 2 နၣ်ရံၣ် 3 နၣ်ရံၣ်လီၤ. တၢ်သးဝံၣ်န့ၣ် ပအဲၣ်ကိးဂၤဒဲးလီၤ. တုၤမ့ၢ် 3 နၣ်ရံၣ်ဘီန့ၣ် မတၤမးကီၢ်တကဲလၢၤဘၣ်, နနၢ်န့ၣ်မ့ၢ် နနၢ်လံန့ၣ် ကီၢ်တကဲလၢၤဘၣ်. အဆၢကတီၢ် ဆၢကတီၢ် solution တၢ်ဝဲန့ၣ်န့ၣ် တမ့ၢ် solution တၢ်ဟ့ၣ်, တမ့ၢ်ဝဲတၢ်ဟ့ၣ်တၢ်အဆၢလၢပှၤတဂၤ ကနၣ်တၢ်သးဝံၣ်အီၤ ကသးခုပစံးသရၣ်ဒိၣ် အတၢ်သးဝံၣ်အါကံလီၤ. ဘၣ်ဆၣ်နကနၣ် 3 နၣ်ရံၣ်ခါ ကနၣ်တကဲဘၣ်လီၤ. တၢ်သးဝံၣ်အဖျၢၣ်သ့ၣ်တဖၣ်န့ၣ် တကတိၤတၢ်ဒဲးဝဲလၢၤဘၣ်. တၢ်ဝဲန့ၣ်န့ၣ် မတၤမးမၤတန့ၢ်ဘၣ်, လၢဟီၣ်ခိၣ်ချၢမတၤမးမၤတန့ၢ်ဘၣ်. ကဘၣ်မၤတၢ်လၢအဆၢကတီၢ်အဆၢကတီၢ်, လီၤဆီဒၣ်တၢ်ပဝဲသ့ၣ် သးပှၢ်မ့ၢ်ဂ့ၤ, သူၣ်ဘီၣ်သးစၢ်မ့ၢ်ဂ့ၤ, ဒီးပဝဲလၢ သရၣ်သမါလၢအစိာ်တၢ်သးခုကစီၣ်သ့ၣ်တဖၣ်မ့ၢ်ဂ့ၤ, တၢ်တခါန့ၣ် ပမၤပသဲအီၤ လၢပမ့ၢ်လဲၤဘါယွၤန့ၣ် ကတိၤပသဲတၢ်ဖးအံၤကံ. အဃိသတးန့ၣ်န့ၣ် ပှၤတနီၤနီၤန့ၣ် ပဝဲပမ့ၢ်လဲၤဘါယွၤဒီး ကတိၤတၢ်နှုတ်ဆက်လီၤသး ထံၣ်လီၤသး သးခုဒီး ဆူၣ်ကတၢၢ်ဒီး အမံးနံး 30 သၢ တၢ်ကတိၤမးတအိၣ်လဲၣ်န့ၣ် တၢ်ကတိၤနကတိၤအါဝဲန့ၣ် အကမၤပာ်အါလီၤ. ထံၣ်ဒီးတၢ်သၣ်ခူနိၣ်ဆဲးလီၤသးထဲန့ၣ်ဘၣ်လီၤ. တကတၢၢ်တကတၢၢ်လဲၤဘၣ်န့ၣ်န့ၣ် အဝဲလၢနတၢ်ဆၢကတီၢ်န့ၣ် လွဲၢ်လံလီၤ. အဃိသတးယဲ ယဘၣ်ဟးဘါယွၤ ယပျံၤ, ယပျံၤစ့ၢ်တၢ် ယမၤဃးယတၢ်ဆၢကတီၢ်ဆၢကတီၢ်လၢ ပကဖးလံာ် ပကဘၣ်မၤတၢ်မနုၤ ပက န့ၣ်မ့ၢ်နီၤ လၢပဂီၢ်ဒၣ်ဝဲ ဒီးဟါခီလီၤဆိၣ်ဂ့ၤ ပကဘၣ်လဲၤ walking exercise လၢပကအိၣ်ဆူၣ်အိၣ်ချ့အီၤ ပမ့ၢ်အိၣ်ဆူၣ်အိၣ်ချ့မး မၤကယတဲဝံၤလံ ပှၤလၢအအိၣ်ဒီးသွေးတိုးဆီးချိုန့ၣ် အသးဖှူၣ် အဝဲန့ၣ်န့ၣ် ပာ်ဖျါတၢ်မနုၤလဲၣ် ပှၤလၢတအိၣ်တဆူၣ်တချ့န့ၣ် အသးဖှူၣ် အဃိသတးန့ၣ် ပှၤလၢအိၣ်ဒီး သွေးတိုးဆီးချို ရှိတဲ့လူ စိတ်မရှိဘူး. အဃိသတးန့ၣ် ပဘၣ်အိၣ်ဆူၣ်, မဟါကပတဲ ပဘၣ်မၤအိၣ်ဆူၣ်လီၤ. ပနီၢ်ခိမ့ၢ်အိၣ်ဆူၣ်မးဒီး အဝဲန့ၣ်န့ၣ် ပကအိၣ်ဆူၣ်အိၣ်ချ့, ပကထံၣ်တၢ်, ပမဲာ်ချံကအိၣ်ဆူၣ်အိၣ်ချ့, ပထံၣ်တၢ်ကအိၣ်ဆူၣ်အိၣ်ချ့, ပနၢ်ကအိၣ်ဆူၣ်အိၣ်ချ့, ပနၢ်ဟူတၢ်ဒီး ပနၢ်န့ၣ် ကအိၣ်ဆူၣ်အိၣ်ချ့, ပတၢ်ဆိကမိၣ်ကအိၣ်ဆူၣ်အိၣ်ချ့, ပကသ့ပဲာ်ဖးနီၤဖးတၢ်, ပှၤကညီတဂၤန့ၣ်န့ၣ် အဃိသတးန့ၣ် set action, အရ့ဒိၣ် action ဒီးတနံၤတနံၤအတၢ်အိၣ်မူဝဲန့ၣ်န့ၣ် ဒီးနမံန့ၣ် တၢ်လၢပှၤကညီတဂၤန့ၣ် အစှၤကတၢၢ်န့ၣ် ပမ့ၢ်ကွၢ်လၢ ပှၤကူၣ်ဘၣ်ကူၣ်သ့ရှဲပာ်လီၤဝဲဘၣ်ဃးဒီးတၢ်ဆူးတၢ်ဆါတကပၤ, ပှၤဘၣ်မံအစှၤကတၢၢ်န့ၣ် ပှၤသးအိၣ်ပှဲၤနံၣ်ဒီးပှဲၤနံၣ် ဘၣ်မံဃိးနၣ်ရံၣ် စီၤပှၤသးနံၣ်လၢအအိၣ်ထဲန့ၣ်အဘၢၣ်စၢၤန့ၣ် မံဃိးနၣ်ရံၣ်မ့ၢ်တပှဲၤန့ၣ် အဝဲနခိၣ်နူာ်န့ၣ် မၤသးတမျိုးဖိဒံး, နသးန့ၣ်န့ၣ် ကနီၣ်, မ့ၢ်တနာ်န့ၣ်န့ၣ် နမၤကွၢ် တဲာ်နံၤတဲာ်နၤ 24 နၣ်ရံၣ် နတမံန့ၣ် လီၢ်ခံဘီန့ၣ်န့ၣ် နလီၤက့ၤမံထီဘိလီၤ. နသးတမုာ်လၢၤဘၣ်, ပှၤမၤတၢ်တၢ်ဆၢကတီၢ်, အဝဲန့ၣ်ကစၢ်ယွၤဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါဝဲန့ၣ် ကိးဂၤဒဲးလီၤ. တမ့ၢ်ကသံၣ်သရၣ်မးမၤသ့ဘၣ်. ပဘၣ်မၤတၢ်လၢအဆၢကတီၢ်, ထံန့ၣ်တသီန့ၣ်န့ၣ် ပကဘၣ်အီအစှၤကတၢၢ်သၢပလီၢ်, ဒီးပူၤကွံာ်န့ၣ် ထံန့ၣ်န့ၣ် အခဲအံၤနမ့ၢ်ပှ့ၤဝဲဒၣ် အန့ၣ် ကွဲးဒီးနၢ်လၢ ပာ်ဒီး health ဘၣ်တၢ်ဆူးတၢ်ဆါန့ၣ် အဝဲနမ့ၢ် search ထီၣ်လၢဘၣ်ဃးဒီးတၢ်ဝဲန့ၣ် အဝဲဒုးသ့ၣ်နီၣ်ထီၣ်နၤ, နဖီၣ်တဘျီဃီန့ၣ် အဝဲဖီၣ်လံနၤဘၣ်, သွေးကြောတွေဘာတွေ ကိုက်ပြီးတယ်လေ, ကျမတို့ အခြားသောလူမျိုးတွေလည်းပါတယ်, သွေးကြောတွေဘာတွေ ကိုက်ပြီးတော့ ဖီၣ်န့ၢ်နၤ, drink water ဒုးသ့ၣ်နီၣ်ထီၣ်နၤ ဝဲပတအိၣ်ထံဘၣ်, ရေမသောက်တော့ ဘာရောဂါတွေရလဲ, အခု ကျောက်ကပ်ရောဂါ ဘာတွေရလဲနဲ့ ကျမတို့က ဘာကိုသွားပြီးတော့ အပြစ်ပုံလဲ, ပှၤဆါတၢ်တရှဲန့ၣ်န့ၣ် ဖှံကသံၣ်ကသီ, ကိုယ့်ကိုယ်ကိုယ်လည်း ကိုယ်တတ်နိုင်တဲ့ဘက်မှာလည်း လုပ်ရမယ်လေ. ပမ့ၢ်လဲၤပှ့ၤအီၣ်တၢ်အီၤန့ၣ်န့ၣ် အစားအစာ သွားဝယ်စားလို့ရှိရင် ဟိုဥစ္စာမှာ ခရမ်းချဉ်သီးဆို ငါတို့က အလုံးလှလှတွေမှ သွားဝယ်တာ, ကျမသူငယ်ချင်းက အမေရိကန်မှာနေတယ်, သူတို့ ခရမ်းချဉ်သီး သွားရွေး ပိုးထိုးတဲ့ဟာပဲ ရွေးတယ်, ပိုးထိုးတဲ့ဟာတွေက ဆေးမထိလို့. အဲ့တော့ လူရဲ့သဘောသဘာဝ မျက်စိထဲမှာ လှတဲ့ဟာတွေ သွားဝယ်တယ်. ကျမ အခု ဟိုဥစ္စာလေ ပြမလို့လား, ကျမ ဖုန်းက အပေါက်ခံရတော့ ကွဲသွားပြီ. အဲ့ ပန်းသီး ကျမအမေ နေမကောင်းတော့က အမေက ပြီးခဲ့တဲ့နှစ် ဆုံးသွားတာ တစ်နှစ်ရှိပြီနော်, သီးအို တစ်နှစ်လံ. အဲ့ဒါ ပန်းသီး သွားဝယ်ပေးတာ, ဟို လှလှလေးလေ, နီနီလေးနဲ့ လှလှလေး သွားဝယ်တာ, ဈေးကလည်း ကြီးတယ်နော်, တစ်လုံးကို 3000 တောင်မှ, မြန်မာငွေနဲ့. အဲ့တော့ ကျမ ဝယ်ပေးတော့ အမေ ဆုံးသွားတော့ အဲ့ဒီ ပန်းသီးလေး ကျန်ခဲ့. ကျမလည်း ဟေး အဲ့ဒီ ပန်းသီးလေးတွေ အမေတောင် ကုန်အောင် မစားနိုင်ဘူးပေါ့နော်, သိမ်းထားတာ 5 လ, တစ်နှစ် လုံးဝ မပုပ်, ဒီအတိုင်းပဲ လှနေ, စဉ်းစားကြည့်. အဲ့ဒါကြောင့်မို့ ကျမ အမြဲပြောတယ်, ဘုရားပေးတဲ့ original မူလ knowledge of truth and evil ပကပဲာ်ဖးတၢ်ဂ့ၢ်ဒီးတၢ်အၢအဂီၢ် ကစၢ်ယွၤဟ့ၣ်ပှၤတၢ်သ့ၣ်ညါဝဲန့ၣ် ဘာဖြစ်လို့ မသုံးလဲ? ကျမတို့ မျက်လုံးက လှတာပဲ ကြိုက်တယ်. ယသကိးတဂၤန့ၣ်န့ၣ် အဝဲ ဟါ ဖီလာ်အံၤ အခု မနေ့က အဆက်နော်, ဟာ အဲ့လိုမှန်းသိလေ, ငါလေ နင့်ကို အရင်တုန်းက ရည်းစားစကားပြောပါတယ်, ဘာဖြစ်လို့လဲ, နင်ကလေ မိတ်ကပ်ဖိုးလည်း မကုန်ဘူး, မျက်ခုံးမွေးဆွဲတာတော့ ဈေးတော်တယ်, မျက်ခုံးမွေးဆွဲတာတော့ ဈေးတော်တယ်, နင့်သူငယ်ချင်းကကွာ အလလ ငါ မိတ်ကပ်ဖိုး မတတ်နိုင်တော့ဘူး. အဲ့ဒီ စကားပြောစရာလား, နင့်စကားထဲမှာ ငါ့ကို စော်ကားတဲ့စကား ပါတယ်နော်. မဟုတ်ပါဘူး, နောက်တာပါ, လှတာမဲ့ရင် ညစာခဲမယ်. ငါတို့ အခု လှတာမဲ့တော့ တစ်ယောက်သေပြီဆို cancer ပဲ, တစ်ယောက်ဖျားပြီဆို cancer ပဲ. အဲ့တော့ ကျမတို့က ဘယ်သူ့သွား အပြစ်သွားတင်လဲ? ပလဲၤပာ်ဒ့ၣ်ပာ်ကမၣ်လၢ စီးပွားရေးသမား, စီးပွားရေးသမား, စီးပွားရေးသမား သူလုပ်မှာပဲ. ကိုယ့်အသိနဲ့ ပတၢ်သ့ၣ်ညါ ပဲာ်ဖးဒၣ်ပဝဲ. ခေါက်ဆွဲခြောက် ဈေးတော်တယ်။ ကျမတို့နိုင်ငံရပ်ခြားမှာ စင်ကာပူမှာ ရောက်ဖူးတဲ့လူ သိမှာပဲ၊ ခေါက်ဆွဲခြောက် တစ်ထုပ်ကို ဟိုဥစ္စာ သူတို့ ဟိုဥစ္စာ စင်ကာပူဒေါ်လာနဲ့ 10၊ 10 ဆို ကျမတို့ မြန်မာငွေနဲ့ 10,000 ကျော် တစ်ကလပ်ပဲ။ ဟံးအံၤ မဝယ်စားဘူး၊ စင်ကာပူသွားတာ ခေါက်ဆွဲလုံးဝပဲ။ ယူရၢ် ပလဲၤလၢယူရၢ် လၢကီၢ်မုၢ်နုာ် နော်ဝေး ဆွီဒ့ ဖဲန့ၣ်တဆၢန့ၣ် လဲၤအိၣ်ယံာ်ထီၣ်တစဲးဘၣ် တၢ်မၤအီၣ်သး ခေါက်ဆွဲကြော် ပသ့ၣ်နီၣ်လၢတီအူ အူပီခေါက်ဆွဲ တၢ်မၤအီၣ်ပသးဒီး လဲၤနုာ်လၢဆိုင်ပူၤ ပကလဲၤအီၣ် အဘျီ ကွၢ်လီၤလၢ menu အလံာ်ပူၤမး ခေါက်ဆွဲတစ်ပွဲ 50 တဲ ငါမစားဘူး ယဲယတဲသကိး ယတအီၣ်ဘၣ် ကိးဂၤဒဲးလီၤ ကွၢ်လီၤဝဲဒီး ဟံးဝဲဒၣ် တခွးလီၤ ပဝဲအီၣ်သကိးဝဲ ပှၤသးဒိၣ်ဘၣ် ဆိုင်ကစၢ်သးဒိၣ်ဘၣ် ပဝဲအီၣ်ဘၣ်ဆၣ် ပဟးပှ့ၤအီၣ်လၢတၢ်ဂၤ အပှ့ၤဒိၣ်ရၣ် ဘာဖြစ်လို့ အပှ့ၤဒိၣ်လဲဆို သူက chemical အနည်းဆုံး ဝဲကီၢ်ပယီၤန့ၣ်န့ၣ် မၤမါခေါက်ဆွဲတဘိခံပီၤ ကီၢ်ပယီၤန့ၣ်ခံပီၤန့ၣ်န့ၣ် တၢ်မနုၤအပှ့ၤအိၣ်လဲၣ် ကီၢ်ပယီၤအတူၢ်အပှ့ၤတအိၣ်ဘၣ် ပအီၣ်ပသ့လီၤ. အဃိသတးပှၤဖိသၣ်ဒၣ်လဲာ် ဒိးန့ၢ်ဘၣ်ဝဲဒၣ် cancer ဆိဆိ ဘၣ်မနုၤလဲၣ်န့ၣ် ခေါက်ဆွဲထုတ်ဝဲန့ၣ်န့ၣ် ဘၣ်ဃးပာ်ဝဲဒီး တာရှည်ခံဆေး တာရှည်ခံဆေးဝဲန့ၣ်န့ၣ် ပကိးလၢကီၢ်လၤဝါကျိာ်လၢကသံၣ်သရၣ်ဆဲးစိ ပိာ်သ့ၣ်ညါဒိၣ် မၤဟးဂီၤဒုးကဲထီၣ်ဝဲဒၣ် cancer ပအီၣ်ဘဲ ပဖိပလံၤမ့ၢ်အိၣ်တဆူၣ်န့ၣ် အလိၤမံကိၢ်န့ၣ်န့ၣ် ပလဲၤချီဒီးအီၤလၢ မၤမါခေါက်ဆွဲ ပကဘၣ်ဆိကမိၣ်ပတတၢ်လီၤ action လၢနတၢ်ဖံးတၢ်မၤကိးနံၤဒဲး အဝဲန့ၣ်ပတဲအနုစိတ်နီၤ တၢ်ဖံးတၢ်မၤကိးနံၤဒဲးလၢတၢ်အီၣ်တၢ်အီ တၢ်လဲၤတၢ်က့ၤတၢ်ခဲလၢာ်ခဲဆ့ ပဘၣ်ပလီၢ်ပသး ဒီးအဝဲန့ၣ်န့ၣ် result လၢဖဲတခီန့ၣ် ပကွၢ် performance, performance န့ၣ် ကိးနံၤဒဲးပတၢ်လဲၤထီၣ်က့ၤလီၤ ဖံးမၤအီၣ်အီ ဆိကမိၣ်တၢ်ထံၣ်တၢ်နၢ်ဟူတၢ် performance ကိးနံၤဒဲး အ performance ကိးနံၤဒဲး အတၢ်အိၣ်မူလဲၤထီၣ်က့ၤလီၤဝဲန့ၣ်န့ၣ် ကဟ့ၣ်ပှၤ result ဒ်နဖှံတၢ်အသိးနကကူးဘၣ်လီၤ. ဝဲန့ၣ်လီၤ. အဃိသတးန့ၣ်န့ၣ် the power of ပ mindset ပသးအတၢ်ဆိကမိၣ်တၢ်ခဲလၢာ်ခဲဆ့လၢ ယွၤအတၢ်ဘၣ်တ့အိၣ်သမျးခဲလၢာ်န့ၣ် ကဘၣ်ပဲာ်ဖးအီၤလၢအခီၣ်ထံးလံၤလံၤန့ၣ် တၢ်သ့ပဲာ်ဖးတၢ်ဂ့ၤဒီးတၢ်အၢဝဲန့ၣ်န့ၣ် ယတဲလၢအခီၣ်ထံးလံၤလံၤလီၤ. အဃိသတးန့ၣ် mindset န့ၣ် မ့ၢ်တၢ်တခါလၢဆှၢနၤ အချ့ကတၢၢ်လီၤ. အဒိ အဒိန့ၣ် လၢဟီၣ်ခိၣ်ချၢန့ၣ် အဝဲန့ၣ်သရၣ်လၢအသိၣ်လိပှၤ ယလဲၤသိၣ်လိ American Center နီၤ တၢ်ဝဲအံၤ သရၣ်လၢအသိၣ်လိပှၤတဂၤန့ၣ် သံကွၢ်ပှၤလၢဟီၣ်ခိၣ်ချၢန့ၣ် တၢ်မနုၤအချ့ကတၢၢ်လဲၣ်. ဒီးပတဲကဘီယူၤ ပဒီပုၢ်ကဘီယူၤဒီးပသ့ၣ်ညါကဘီယူၤ တဲတဲဖဲန့ၣ်ခါပတသ့ၣ်နီၣ်ပသး တၢ်ချ့ကတၢၢ်န့ၣ် ပသး ပတၢ်ဆိကမိၣ် ပသရၣ်ဒိၣ်န့ၣ်အိၣ်ဖဲအံၤ ဘၣ်သ့ၣ်သ့ၣ်အသးကအိၣ်လၢအဖိမုၣ်အိၣ်, ဘၣ်သ့ၣ်သ့ၣ်အသးကအိၣ်လၢအသရၣ်မုၣ် လဲၤတုၤဖးယံာ်ကံလံ. ပှၤသးစၢ်ဆၢစိၤ ဟဲဘူၣ်ထီၣ်ဘါယွၤဖဲအံၤ, ဖဲသးဝံၣ်တၢ်ဆၢကတီၢ်ကသးဝံၣ်လီၤ. အဆၢကတီၢ်အဂၤန့ၣ်န့ၣ် အသးကအိၣ်လၢအတၢ်အဲၣ်တီအိၣ် အဃိသတးန့ၣ် စံးဘျုးကစၢ်ယွၤလၢတၢ်ဂ့ၤ, ဘၣ်မနုၤပှၤတဲသရၣ်မုၣ်တဂၤ ဟးမၤပသံးလၢတီအူဖးယံာ်ကံလဲၣ်, ဒီးသရၣ်မုၣ် အတွဲတအိၣ်တၢ်တအိၣ်, တၢ်ဂ့ၤတကပၤ အတွဲတအိၣ်န့ၣ်တလိၣ်, ပှၤဒုၣ်ဒွဲၣ်နၤနာ်က့န့ၣ်န့ၣ် နဘၣ်ကွၢ်လၢတၢ်ဂ့ၤတကပၤ အတွဲတအိၣ်အဃိသတးန့ၣ် တၢ်လၢယအဲၣ်ဒိးမၤယမၤန့ၣ် မ့ၢ်ကဲလၢတၢ် ပှၤဒီးတၢ်အဲၣ်တီလၢအလီၤဖးလိာ်သးန့ၣ်, ဟ့ၣ်အတၢ်အဲၣ်တီတၢ်ဆၢကတီၢ်တန့ၢ်အဃိသတးန့ၣ် လီၤဖး ပထီၣ်လံာ်စီဆှံကၠိအခါန့ၣ်န့ၣ် ပှၤဒီတၢ်အဲၣ်တီခံဂၤန့ၣ် အဲၣ်လီၤသး, ယဲန့ၣ်န့ၣ် ယမၤလီၤနံၤလီၤအ့တၢ်သ့ဒီး တၢ်စဲးကိၣ်မး စိတ်ပညာ ဝဲန့ၣ် ယသးစဲလၢဖဲန့ၣ်ကတည်းကဒီး ယထီၣ်ကၠိကတည်းကန့ၣ် ယသရၣ်မုၣ်ကၠိခိၣ် ဃုနံၤညါ scholarship သရၣ်မုၣ်ကၠိခိၣ် Doctor Anna May စံးဖးဃုနံၤညါ scholarship ယလဲၤထီၣ်လၢ American Center ယအိၣ်ဒီး certificate ကၠၢ်ကၠၢ်နးနး အဝဲသ့ၣ်မၢယသိၣ်လိက့ၤမးနီၤ, ဒီး ယဖး လံာ်လၢအမ့ၢ်ဘၣ်ဃးဒီး ပှၤစူလၢ် အဘိအဘိအတိၢ်န့ၣ် ယဖးအီၤန့ၣ် ဖဲန့ၣ်ခါယမၤဘၣ်ဒီတဘ့ၣ်ဒီး ယဖးတဘျုးဘ့ၣ်ညါလွံၢ်ဘ့ၣ်ယဲၢ်ဘ့ၣ်, ဘျီယဟး စံၣ်ဃဲၤ ယဟးဟီန့ၢ်ဝဲဘၣ်, လဲၤထီၣ်ကၠိန့ၣ် ကီခဲဒိၣ်မး, ဘၣ်ဆၣ်သနာ်က့န့ၣ် ဟးဃီန့ၢ်ပှၤန့ၣ် အီၣ်ဘၣ်တၢ်ထဲအဘဲလီၤ, အီၣ်ဘၣ်တၢ်ထဲအဘဲလီၤမးန့ၣ် တိၢ်ဖိတၢ်ထးဖိ တမ့ၢ်လၢယဃီအီၣ်ယဆၣ်အီၤဘၣ်, ယသးစ့အဃိသတးယဖးအီၤဒီး ဘၣ်ဆၣ်သနာ်က့န့ၣ် ပှၤမ့ၢ်ဟဲဂီၢ်လီၤပှၤစု ဖးလံာ်အဆၢကတီၢ်ဆၢကတီၢ် ယမၤလၢအဆၢကတီၢ်, ဟးခီလီၤန့ၣ်မ့ၢ် ဟဲလၢယလီၢ်န့ၣ်မ့ၢ် ပှၤပှဲၤ, ပှၤဟဲဒီလီၤပှၤစုတဂၤတဂၤန့ၣ်ဒီး ပှၤဟဲဒီလီၤပှၤစုတဂၤတဂၤဒီး တၢ်ယဖးဃာ်မး, အနီၢ်နီၢ်န့ၣ်တၢ်ဝဲန့ၣ် သးအသဟီၣ် စိတ်ပညာ နဖးလံာ်န့ၣ် တဟ့ၣ်နၤတၢ်စံးဆၢထဲန့ၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤတဂၤလၢယကဃီန့ၣ် ယသံကွၢ်ပာ်စၢၤအဂ့ၢ်လၢအသကိးအကပၤ, ယသံကွၢ်အဂ့ၢ်, ဒီးပှၤတဂၤန့ၣ် ဟဲဝဲဒၣ် ဟီၣ်ဝဲဒၣ်ဒီး ယတဲအီၤ ဟဲပျး ဟောပေးပါဦး, ရည်းစားနဲ့ အဆင့် 80 မှာ ယူရမလား မယူရဘူးလား ဘယ်လို ဟီၣ်ဝဲဒၣ်, ဘၣ်ယသံကွၢ်အဂ့ၢ်ဝံၤလံမး ယပာ်ဆ့ၣ်နီၤယသး, ဆ့ၣ်နီၤကၠၢ်နးနးဟူ, ယဆ့ၣ်နီၤဝဲဒီး ယကွၢ်အစု, ယကွၢ်, ဟါ, နင့်ရည်းစားနဲ့ နင်နဲ့ မဖြစ်ဘူး, အဆင်မပြေဘူး မဟုတ်လား? ဟုတ်တယ်, ဖော်လာရေး မှန်လိုက်တာ, အခုက နင့်ရည်းစားနင့်ကို ဟိုဥစ္စာ လျစ်လျူရှုတယ် မဟုတ်လား? ဟုတ်တယ်, အရမ်းခံစားရတယ်, လျစ်လျူရှုတယ်, နင့်ရည်းစားက အခြားတစ်ယောက်နဲ့ တွဲနေပြီ, ငါတွေ့နေတယ်, ဟုတ်တယ်, ဟုတ်တယ်, ဟို ဖော်လာရေး မှန်လိုက်တာ, အဲ့တော့ 80 ဘယ်လိုလုပ်ရမလဲ? အန့ၣ်ပြောပြမယ်နော်, 80 တခါဒုး တသ့ၣ်ညါအီၤမးနီၤ, ပှၤသ့ၣ်ညါအိၣ်လၢကစၢ်ယွၤလီၤ, အန့ၣ်ခါဒုး ကွၢ်တဘၣ်လၢၤဘၣ်, ကွၢ်တဘၣ်ဒီး ယတဲအီၤဒ်လဲၣ်, အန့ၣ်ဟီပမဲာ်, ပံးယဖီၣ်အစု, ယဘါထုကဖၣ်န့ၢ်အီၤတၢ်, ယဘါထုကဖၣ်န့ၢ်အီၤတၢ်ဝံၤဝဲန့ၣ်န့ၣ် ယတဲအီၤ, ညီမလေး, ရည်းစားနဲ့ စောစောစီးစီးပြ၊ မပြနိုင်ဘူး, ဟော်ပသိဘၣ် ဟဲဒုက္ခပဲ, နင်မပြရင် နင်ဒုက္ခရောက်မယ်, နင့်ရည်းစားနင့်ကို တစ်ခုခုလုပ်လိမ့်မယ်လို့, နင်သူ့ကို တောက်လျှောက် အဲ့လိုသွားခေါ်တာ, နင်က စွဲလမ်းပြီး သွားခေါ်တာ, နစွဲလမ်းအောင် နလဲၤကိးအီၤန့ၣ်, ကမၤနၤတခါခါဆိုတော့, မပြနိုင်ဘူး, အေး မပြနိုင်လဲ အမလည်း မတတ်နိုင်ဘူး, အမဆုတောင်းပေးမယ်, ယဘါန့ၢ်အီၤတၢ်, တၢ်ဘၣ်ဆၢဘၣ်ဒီးလီၢ်ခံတဂီၤန့ၣ် အဝဲတၢ်လၢဆၣ်န့ၣ် ပှၤအီၣ်မ့ၤအလီၢ်အိၣ်မး, အဝဲသးအီၣ်မ့ၤန့ၣ် အတၢ်အဲၣ်တီတၢ်တကနၣ်ဟူအီၤလၢၤဘၣ်, မ့ၢ်လဲၤအီၣ်မ့ၤအီၣ်ဝဲတဂၤန့ၣ်န့ၣ် အီၣ်ဝဲတဘ့ၣ်, လဲၤကိးဝဲလီၤ, လဲၤကိးဝဲလၢအဆၣ်, တၢ်တဂၤန့ၣ် သးဒိၣ်ဒၣ်ဟဲလီၤတဘျီဃီန့ၣ် အန့ၣ်ဟဲစိာ်ဝဲတၢ်မၤလံာ်မး ဟဲစိာ်ဝဲဒၣ်ဒီး ဘောပင် တဘိ, အတၢ်ဆဲးပသ့ၣ်အစုအစုထူၣ်ဖျိ, အဘျီအဝဲ တဲဝဲဒၣ်သးဖီၣ်မး လီၢ်ခံဘၣ်တဲပျးဝဲ သးဖီၣ်အီၤ မၤဒ်န့ၣ်တဂ့ၤ ပာ်တ့ၢ်သးတဂ့ၤဒီး အတၢ်ထူအီၤမး, အတၢ်ထူအီၤ, အတၢ်ထူအီၤဒီး ဆၢထၢၣ်ဝဲဒၣ် အ့ၣ်အ့ၣ်ပှၤတဂၤဒ်န့ၣ် ပှၤန့ၢ်စါမ့ၢ်အဲၣ်ဒၣ်တခါဒုး တၢ်ခါ တၢ်အဲၣ်ဝဲန့ၣ်ဒုးတမ့ၢ်ဝဲဒၣ်လၢ knowledge of truth and evil လၢၤဘၣ်နီၤ, တမ့ၢ်လၢကစၢ်ယွၤဟ့ၣ်ပှၤ တၢ်ကူၣ်သ့တၢ်သ့ၣ်ညါ နဘၣ်ပဲာ်ဖးလၢၤဘၣ်နီၤ, တၢ်အဲၣ်ဝဲန့ၣ်တမ့ၢ် knowledge of truth and evil ဘၣ်, ဒီးအဝဲန့ၣ်အဲၣ်ဒၣ်တခါတခီတၢၢ်န့ၣ် agape အချစ်အီၤန့ၣ်တမျိုးမး အခဲခါန့ၣ်န့ၣ် အဝဲ တၢ်ထူအီၤန့ၣ် လီၤဃံၤဝဲ တၢ်ဂဲၤဆၢထၢၣ်ဝဲ တၢ်ဖီၣ်အခီၣ်မး, တၢ်ဖီၣ်အခီၣ်ဝဲ အဝဲတၢ်ယီၤတံၢ်ဝဲအခီၣ်ဒီး အန့ၣ်မး အခီၣ်န့ၣ်ညီကဖိဝဲဟးဝဲ တသ့ဟဲက့ၤဝဲဟီၣ်ဝဲ လဲၤထီၣ်ကၠိတကဲ, လဲၤထီၣ်ကၠိတကဲဝဲန့ၣ် ဝဲတဲ ဟးခီလီၤလၢ ပှၤဖးလံာ်ဝံၤပူၤဝံၤဆံးမး, ဆရာမ ဖော်လာ သွားခေါ်ပေးဦး, ပှၤကိးယၤ ယနၢ်ဟူအဂ့ၢ်ဝံၤလံမး, ယနၢ်ဟူအဂ့ၢ်ဝံၤဘၣ်ဒီး အဝဲယလဲၤဝဲတဲ ဟ့ အမရေ, အမပြောတာ မှန်လိုက်တာ, အမပြောစကားကို နားမထောင်လို့, အခုက ဒီမှာကြည့် အခီၣ်န့ၣ်ညီဟးသ့ ကၠိတၢ်သူၣ်တၢ်သီအိၣ်မး, ပှၤဒုးအိၣ်ကတီၤကၠိအပိာ်ခွါန့ၣ် ပှၤကိးလၢ violence against women တၢ်မၤနၢၤမၤဃၣ်ပိာ်မုၣ်, ပိာ်မုၣ်ဂ့ၤပိာ်ခွါဂ့ၤဘၣ်နီၤ, ဖဲန့ၣ်ဝဲပကၠိန့ၣ်အိၣ်ဒီးတၢ်သူၣ်တၢ်သီန့ၣ် ပှၤထုးထီၣ်ဝံၤအကၠိ တစိၤသး ထုးထီၣ်ဝံၤအကၠိ ဒီးယဟးဃီတၢ်ဒ်န့ၣ် အခီပညီန့ၣ် ဒ်သိးပကဟ့ၣ်ပှၤတဂၤန့ၣ် သးတဃီၣ်အဂီၢ်ဘၣ်နီၤ, သးတဃီၣ်အဂီၢ်န့ၣ် ယဟးဖးလံာ်ဝဲန့ၣ်ဟီ ဘၣ်ဆၣ်ယသ့ၣ်ညါ, မ့ၢ်ပှၤမ့ၢ်တဲယၤလၢ future တခါန့ၣ်န့ၣ် ဆူမဲာ်ညါတၢ်ကမၤဒ်လဲၣ်ဒီး ယတဲတဘူၣ်, ဘၣ်မနုၤတၢ်ဆူမဲာ်ညါတၢ်အိၣ်လၢကစၢ်ယွၤအစုပူၤလီၤနီၤ, ပကစၢ်ဒၣ်ပဝဲဒီးပခီၣ်န့ၣ် ပတထံၣ်လီၤဘၣ်. အဃိသတးန့ၣ်န့ၣ် အဝဲန့ၣ်န့ၣ် ပတၢ်အိၣ်မူကိးနံၤဒဲးကိးနံၤဒဲး တၢ်မၤအသးသ့ၣ်တဖၣ်န့ၣ် တၢ်အမ့ၢ်အိၣ် တၢ်အတမ့ၢ်အိၣ် တၢ်အဘၣ်အိၣ် တၢ်တဘၣ်အိၣ် ပသးအတဃီၣ်မ့ၢ်ဆူၣ်ဝဲ လၢမဟါကၢၣ်ပမၤလၢ positive thinking ဝဲန့ၣ် မ့ၢ်အိၣ်လံ, ပသး ပကဒိးန့ၢ်ဘၣ်သးအတဃီၣ်, ဒီးပပာ်ဒိၣ်ယွၤလံန့ၣ်န့ၣ် ပတၢ်အိၣ်မူန့ၣ်န့ၣ် တၢ်မနုၤမ့ၢ်ဟဲမ့ၢ်ဟဲ ပလဲၤခီဖျိအီၤ မူဒါ မုၢ်တယုၢ်လီၤ. အံးအံးဆံးဆံး ပတၢ်ဂၢၢ် အဝဲန့ၣ်န့ၣ်မ့ၢ်တၢ်အရ့ဒိၣ်ဝဲဒၣ်လၢ mindset ပသးလၢပတၢ်ပာ်သူၣ်ပာ်သးတခါခါ ဒီးန့ၣ် ပှၤဟဲပျးပှၤစုဝဲန့ၣ်နာ်က့န့ၣ် လီၢ်ခံန့ၣ် ယတဲပျးအဝဲသ့ၣ်မး လၢယဟီသရၣ်အဆၢကတီၢ်တၢ်ပအိၣ်ဒီးတၢ်ဘါလၢဂီၤခီဟါခီ အဝဲသ့ၣ်အံၤန့ၣ် ဖးဝဲဒီးတနၢ်ပၢၢ်ဝဲမး ယဖးဖးယံာ်ယံာ်အီၤဒီး ယလဲၤမၤလိလၢ American Center ဒီး ယဟဲက့ၤဖး ဒီးယနၢ်ပၢၢ်အီၤဝဲဒီး ယဟီန့ၢ်အဝဲသ့ၣ်န့ၣ် ပဟီန့ၣ်မးပတသ့ၣ်ညါန့ၣ် ယတၢ်ကွဲးဆၢန့ၣ်လီၤ ပှၤကညီကွဲးလီၤန့ၣ် ဆိုတော့ အဝဲန့ၣ်န့ၣ် ပဃုသ့ၣ်ညါအဂ့ၢ်အကျိၤဝဲဒီး ပဟီပတၢ်လဲၤကွဲးတံာ် အဝဲန့ၣ်တၢ်ကူၣ်သ့တခါလီၤ. လဲၤကွဲးတံာ်ဝဲန့ၣ် နအီၣ်ဘၣ်ကသူလီၤကိးနံၤဒဲးလီၤ. ပှၤအီၣ်ပဲဟင်းလၢယဲယအီၣ်ဘၣ်ကသူကိးနံၤဒဲးလီၤ. အမၤဒ်န့ၣ်မးနီၤ. ဆိုတော့ အဝဲန့ၣ်ပသးတၢ်လၢယအဲၣ်ဒိးတဲန့ၣ် ပသးလၢ တခါခါန့ၣ်န့ၣ် ပသးမ့ၢ်စၢၤဆၢဒီးယွၤထီဘိ ပမ့ၢ်အိၣ်ဒီး daily routine လၢအဘၣ်လၢအဆၢကတီၢ်ဆၢကတီၢ် တၢ်မ့ၢ်တခါခါမ့ၢ်ဟ့ပှၤန့ၣ် ပကထိၣ်ဒွးအီၤ တၢ်အတဟီၣ်ဝဲန့ၣ်ဒီး ဃုာ်ဒီး ယွၤအတၢ်မုာ်စီဆှံမးနီၤ ပကထိၣ်ဒွးအီၤဒီး ပတၢ်အိၣ်မူန့ၣ်န့ၣ် အကမၤကစှၤ ပမၤကမၣ်တၢ်ကစှၤ, ပလီၤဆူလီၤပလ့ၤကစှၤ, ပတၢ်အရှု အရှု ဆိုတာ တၢ်လၢအလီၤမုၢ်လီၤမၢ်ကစှၤ, အဝဲန့ၣ်န့ၣ်န့ၣ် ပဘၣ်ကူၣ်သ့ဒီးတၢ်ကူၣ်သ့ဝဲန့ၣ် မ့ၢ်ဝဲဒၣ် တၢ်အတဟီၣ်လၢကဆှၢပှၤန့ၣ်လီၤ. အဃိသတးန့ၣ် တၢ်လၢ positive mindset န့ၣ် အကောင်းမြင်စိတ်ဓာတ် slide အသီတခါန့ၣ် ပကထံၣ်ဘၣ် positive mindset န့ၣ်မ့ၢ်ဝဲဒၣ် လၢပယီၤကျိာ်န့ၣ် အကောင်းမြင်စိတ်ဓာတ် အကောင်းမြင်စိတ် တၢတဘီန့ၣ်န့ၣ် အကောင်းမြင်စိတ်ဝဲန့ၣ်မ့ၢ်အိၣ်န့ၣ် နကကဲထီၣ်ပှၤဒ်လဲၣ်. ကိုယ့်ကိုယ်ကို တန်ဖိုးထားမှု ပိုတိုးတက်လာသည်. အကောင်းမြင်စိတ်ဝဲန့ၣ်မ့ၢ်အိၣ်န့ၣ် ခီပညီန့ၣ် နတကဒူးကဒ့ၣ်လီၤနသးလၢၤဘၣ်. နတဆိကမိၣ်ဆံးလီၤနသးလၢၤဘၣ်. နမ့ၢ်ထံၣ်တၢ်ဂ့ၢ်ခဲလၢာ်, နမ့ၢ်ထံၣ်အီၤတၢ်ဂ့ၢ်သ့ၣ်တဖၣ်အါလၢနပူၤန့ၣ်န့ၣ် နတဆိကမိၣ်ဆံးလီၤနသးလၢၤဘၣ်. ဒ်သိးမဟါကယတဲလီၤမ့ၢ်နီၤ ပတၢ်ဒိၣ်ထီၣ်န့ၣ်န့ၣ် ပဒိၣ်ထီၣ်တၢ်လီၤ လဲၤသးတၢ်လီၤ ပုံမှန်ဖိလီၤမ့ၢ်နီၤ. ပုံမှန်ဖိတလါတလါတၢ်ဟဲနုာ်လၢ ပာ်မၤတၢ်အဃိသတးဒီး ပပာ်မၤတၢ်အဃိသတး တလါတလါတၢ်ဟဲနုာ် ပအိၣ်ဒၣ်ထဲန့ၣ်လီၤ. တၢ်အပိာ်တအိၣ်, တၢ်အလိၣ်တအိၣ် တဘျီတခီၣ်အဃိသတးန့ၣ် ပတဲနံၤဒၣ်မး အန့ၣ်န့ၣ် ပနၢ်ဟူလၢသရၣ် တၢ်အိၣ်ဖှိၣ်သရၣ်ဟီသရၣ်ဘၣ် တဲဝဲဒၣ်လၢ တၢ်လဲၤလၢတၢ်လီၢ်တတီၤဝဲ ပဟံၣ်ဖိဃီဖိတၢ် ပဘၣ်ကွၢ်ဆၢၣ်မဲာ်တၢ်ဝဲန့ၣ်အီၤလီၤ. တၢ်လဲၤဘါယွၤတဘျီဃီန့ၣ်န့ၣ် တၢ်ဒီပုၢ်ဝဲၢ်ဖိခံဂၤန့ၣ် ပှၤကဒီအီၣ်သးမ့ၢ်ဒီး ပှၤတဲအီၤလဲၤအိၣ်လၢန့ၣ်ဘၣ်. ဟဲအမိၢ်ကလးအီၤက့ၤအိၣ်လၢန့ၣ် ပှၤကဒီအီၣ်သရၣ်မ့ၢ် ဘၣ်ကွၢ်လၢ ကွၢ်ဝဲဒၣ်လၢတြဲၤအဘူးဝဲန့ၣ်မး ဟဲယၤ အန့ၣ် နဆီအကံၣ်ဒူၣ်ပာ်တလိၣ်အံၤ, နဆီအကံၣ်ဒူၣ်ပာ်တလိၣ်န့ၣ်, ဒီးဒ်န့ၣ်လီၤဝဲ ပဒီပုၢ်ဝဲၢ်ဆၢနာ်က့မး, ယဲယတဲခဲ ယမ့ၢ်ဟးဖဲလဲၣ်ဖဲလဲၣ်န့ၣ် ယတဲထီဘိ, ပှၤမ့ၢ် ပှၤတနီၤကနၢ်ဟူဘူးနီၤ, ပှၤမ့ၢ်ဒီးယၤဆီအကံၣ်ဒူၣ် ယအီၣ်တသ့, ပှၤမ့ၢ်ဒီးယၤဆီအီထူအညၣ် ယအီၣ်တသ့, ဘၣ်မနုၤယအီၣ်တသ့လဲၣ်, လၢယဖိသၣ်လံၤလံၤ ယမ့ၢ်ပှၤခၢၣ်သးဒီး ပှၤဒီးယၤဒၣ်တၢ်အခိၣ်, မ့တမ့ၢ်ဒီးအခံထူၣ်, အဃိသတးယအီၣ်ဆီန့ၣ် ယအီၣ်သ့ဒၣ်လီၤ, အခိၣ်ဒီးအခံထူၣ်ခံခါလီၤ. ဒီးဟ့ၣ်မံလဲၤဘါယွၤသုအိၣ်သုဘၣ်ပာ်သူၣ်ပာ်သးန့ၣ် ဟဲဒီးယၤ ပှၤမ့ၢ်ပှၤပာ်ကဲပှၤဒီး ပှၤဟဲဒီးပှၤလၢအညၣ်မး, ယသးဘၣ်ဖှီၣ် ယအီၣ်တသ့ဘၣ်အနီၢ်ကီၢ်လီၤ. ဒီးယမ့ၢ်တဲဝဲန့ၣ်မး ယမိၢ်တဲယၤဒ် ဘၣ်လံ နတဲတၢ်ခါန့ၣ်ပာ်ကတီၢ်, ယတဲအမိၢ် ပဖိသၣ်ခါန့ၣ် နဖီဆီမး နတဒီးယၤအကံၣ်ဒူၣ်နီတခီၣ်ဘၣ်. အီထူအညၣ်ဆိၣ်အံၤ အဖိခွါအဒိၣ်အဂီၤ, အကံၣ်ဒူၣ်ဆိၣ်အံၤ အဖိခွါအဆံးခံဂၤအဂီၤ, ဒီးအန့ၣ် အဒံဆ့ဒီး အညၣ်ဝဲန့ၣ်န့ၣ် အဖိမုၣ်ဒိၣ်အဂီၤ, ဖိမုၣ်ခၢၣ်သးတဂၤန့ၣ် ဖိမုၣ်နဲ နဲန့ၣ်န့ၣ် နတၢ်ကတိၤစှၤအဃိသတး နဘၣ်အီၣ်တၢ်အခံထူၣ် ပတၢ်ကတိၤစှၤန့ၣ် တၢ်တဲတၢ်ခံထူၣ်န့ၣ် ဃူဒီးပှၤအီၣ်ဒီးမ့ၢ်စဲဃဲ ခဲအံၤကတိၤလီၤတၢ်နီၤ. ဆိုတော့ အဝဲန့ၣ်န့ၣ် ပတၢ်အိၣ်မူ ပတၢ်လဲၤခီဖျိ ဒီးပဆိကမိၣ်ဆံးလီၤပသးခီဖျိပတၢ်အိၣ်မူန့ၣ် လဲၤအသးအိၣ်ဒ်န့ၣ်အဃိသတးဒီး ပကဟးလၢပှၤမဲာ်ခိၣ်မဲာ်ညါန့ၣ် ပှၤတဲလူၤဒီမတိၤ ပဟးလၢပှၤမဲာ်ခိၣ်မဲာ်ညါတဘူၣ်, ပကဆၢထၢၣ်လၢပှၤမဲာ်ခိၣ်မဲာ်ညါတဘူၣ်, ပခီၣ်ကနီၣ်စုကနီၣ်, အခဲအံၤဒုး ခီၣ်တကနီၤဆူတကနီၤဘၣ်. တုၤမ့ၢ် positive mindset အိၣ်လံန့ၣ်န့ၣ် လဲၤလၢပှၤထူးပှၤတီၤအကျါမ့ၢ်ဂ့ၤ, လဲၤလၢထံဂၤကီၢ်ဂၤမ့ၢ်ဂ့ၤ, လဲၤဖဲလဲၣ်မ့ၢ်ဂ့ၤ, လဲၤဘူးလီၤ ယမ့ၢ်တၢ်လၢယမ့ၢ် တၢ်လၢယအိၣ်အိၣ်ဒီးယၤသ့ၣ်တဖၣ်န့ၣ် လၢယဂီၢ်န့ၣ် လုၢ်ဒိၣ်ပှ့ၤဒိၣ်ခဲလၢာ်လီၤ. တၢ်လၢကီၢ်မုၢ်နုာ်အံၤန့ၣ် အဝဲသ့ၣ်တကွၢ်တလီၤပှၤ ကအိၣ်ဒုကအိၣ်ဒိၣ်ဆံး, တကွၢ်တလီၤဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် သ့ၣ်နၢ်ပၢၢ်ဝဲလၢတဂၤဒီးတဂၤအတၢ်အိၣ်အသး, မ့ၢ်လၢကီၢ် Asia န့ၣ် ယလဲၤမၤတၢ်လၢကီၢ် Asia န့ၣ် ပဘၣ်လဲၤထံကီၢ်အဘ့ၣ် 10 န့ၣ်, အဝဲသ့ၣ်နဟဲလၢကီၢ်ပယီၤန့ၣ် ဒ်သိးမဟါကယတဲလီၤ နဟဲလၢကီၢ်ပယီၤ ဒီးမၤဝဲဒၣ် တၢ်သိၣ်လိဖးဒိၣ်တခါဘၣ်နီၤ, ဟီၣ်ခိၣ်ဒီတဘ့ၣ်တၢ်သိၣ်လိဖးဒိၣ်တခါဒီး ပှၤဘၣ်ဟဲကၤဝဲဒၣ်စ့ကၤလၢ အဝဲသ့ၣ်ပာ်ဝဲတၢ်သိၣ်တၢ်သီ ဘၣ်ဟဲကၤခိၣ်အ့ကၠံဘၣ်, ယလဲၤသံကွၢ်ဒီး ခိၣ်အ့ကၠံတဘ့ၣ်န့ၣ် ဘၣ် 5000, ယဒိးဘၣ် 5000 ဖဲန့ၣ်အခါ ဘၣ် 5000 ဆိဒီး အါလၢလၢ ပှ့ၤဒိၣ် ယတပှ့ၤဘၣ်, ဒီးယလဲၤပှ့ၤလီၤလၢ ပိာ်ပိာ်စတိန့ၣ် ပိာ်ပိာ်စတိစ့ၢ် ပသ့ၣ်ညါနီၤ လၢအထံးဟါန့ၣ် ယလဲၤယွ့ ယဟဲက့ၤယွ့လၢတီအူ, ယမၤအီၣ်နၢမူနၢဆှီကနး, တၢ်ဂ့ၤဘၣ်ဂ့ၤစၢၤလီၤဒီးနီၤ, တၢ်မနုၤအဃၣ်မးတပာ်, ဟဲက့ၤပှ့ၤယဟ့ၣ်ဘၣ်ဒၣ်လၢကီၢ်ပယီၤစ့ 5000 လီၤဒီး, ဒီးလၢဖဲန့ၣ်န့ၣ် ဘၣ် 5000 ဒီး ကီၢ်ပယီၤစ့ 5000 ပကလဲၤဧါ, ပဟးကဘီယူၤနံၣ်အသွါအပျဲၢ်န့ၣ် 5000 န့ၣ်, ဖဲန့ၣ်ယလဲၤထီၣ်ကၠိခါန့ၣ် ဒီးယလဲၤကၤကိၣ်အ့ကၠံဖိတဘ့ၣ်န့ၣ်ဘၣ် ယဟဲက့ၤဝဲယဆးထီၣ်လၢ ယထီၣ်ထီၣ်န့ၣ်မး စဲးသံကတြံးကတြံးဖိဘၣ် အိၣ်အိၣ် ယလဲၤမၤအသးတဘျီ, အဝဲသ့ၣ်န့ၣ် ထံၣ်ဝဲဒၣ်တဘျီ ဟီတဘျီဒၣ်န့ၣ် ဟ့ၣ်အ့ၣ် တၢ်ယလဲၤမၤလၢစ့းအပှ့ၢ်ဖိနီၤ, စ့းအပှ့ၢ်တဖျၢၣ် 1000 န့ၣ် ယမၤဃီၤဖဲအံၤ, ယမၤဃီၤဖဲအံၤန့ၣ်သၢဖျၢၣ် ဖဲအံၤသၢဖျၢၣ်ဒီး ဖဲအခၢၣ်သးတဖျၢၣ်ခါဒိၣ်ဒိၣ်ဖိ ဟ့ၣ်အ့ၣ်တဘျီတၢ်န့ၣ်န့ၣ် ပှၤကွၢ်နဆ့ကၤတခါန့ၣ်ဘၣ်, လၢအပူၤကွံာ်ကဲကီၢ်ပယီၤဘၣ်မနုၤမနုၤ ခဲစ့းတခါမၤတၢ် စ့းအီၤန့ၣ် တမ့ၢ်အနီၢ်ကီၢ်အတူၢ်, တဖျၢၣ် 1000, ဒီးတဖျၢၣ် 1000 န့ၣ် ယလဲၤပှ့ၤစ့ကၤတဘ့ၣ် 5000, အန့ၣ်တၢ်အတၢ်ဝဲန့ၣ်လၢာ်ဝဲဒၣ် နွံဖျၢၣ် 7000, 7000 တမ့ၢ်ဘၣ် အန့ၣ်တခါန့ၣ် 1000 အဒိၣ်ဒိၣ်တဖျၢၣ်န့ၣ် အဆံးဆံးဖိရှဲန့ၣ် ယဲၢ်ပီၤ, ဒီးစ့ကၤတဘ့ၣ် မၤတလၢာ်ဝဲဒၣ် အန့ၣ်ဘၣ် လၢအကလးဘၣ်. ဘျီန့ၣ် ယလဲၤမၤသး အဝဲသ့ၣ်ထံၣ်ဝဲစ့းဝဲအတၢ်ကတြံးကတြံးကတြံးန့ၣ်ဘၣ်. ဘျီအဝဲသ့ၣ်အတၢ်ဆိကမိၣ်အလဲၤဖးယံာ်ကံ, တဲဝဲဒၣ်လၢကီၢ်ပယီၤန့ၣ်န့ၣ် စ့းကီန့ၣ်ထွဲတဲ လီၢ်ခံဘီန့ၣ် ဟဲဆါပကပှ့ၤနတၢ်အၢအီၤ တသ့ၣ်ညါဝဲလၢတၢ်တခါအံၤအတူၢ်အိၣ်, ဘၣ်ယပာ်ယမဲာ်ဘျ့တလံၣ်လီၤ တၢ်လၢပှၤကညီန့ၣ်လီၤ, ယပာ်ယမဲာ်ဘျ့တလံၣ်လီၤ, ဘျ့တလံၣ်ဝဲန့ၣ် ဟ့ၣ် ယဒိးတၢ်တခါအံၤန့ၣ်န့ၣ် ပှၤဟဲလၢပှၤကလဲၤ တီၣ်ထီၣ်ဖံးဖၢၣ်မ့ၢ်နီၤ, ဒ်ပှၤကဟ့ၣ် lecture ပှၤကတီၣ်ထီၣ်အဂီၢ်န့ၣ် ယပာ်လၢပှၤကျါ, ပှၤဟဲလၢတၢ်ဝဲန့ၣ်အဂီၢ်န့ၣ် ပှၤကွၢ်တၢ်ကူတၢ်ကၤစ့ၢ်ကီး, ဝဲန့ၣ်ပှၤဟီၣ်ခိၣ်ဖိအ nature, ဒီးလၢပှၤဟီၣ်ခိၣ်ဖိအ nature န့ၣ်န့ၣ် ပှဲၤဝဲန့ၣ်န့ၣ် အခီၣ်ထံးယတဲာ်ဒိးလဲၤလ့တက့ၢ်ဘၣ်. ဘၣ်မနုၤလဲၣ် အဝဲသ့ၣ်မ့ၢ်ကိးဝဲလၢ formal န့ၣ် အဝဲန့ၣ်မၤနသးဒ်သိးပှၤတဲနၤအသိးလီၤ. ကွဲးလီၤဃာ်ဝဲဖဲန့ၣ်တဘီတဘီ, formal တခါနမ့ၢ်လဲၤန့ၣ် တိၢ်ကလၢာ်လၢအကလီၢ်လၢအကဆံအဘျဲၣ်, လၢတမ့ၢ်တၢ်လဲၤတၢ်က့ၤဒ်ပှၤဟ့ၣ်ပှၤခဲလၢာ်လံ, တၢ်ကူတၢ်ကၤန့ၣ်န့ၣ် နမ့ၢ်မၤန့ၣ်လၢအကလီၢ် 10 ဘျဲၣ် တၢ်တမိၣ်လဲၤတၢ်လ့တက့ၢ်ဘၣ်. ဘၣ်ဆၣ်သနာ်က့န့ၣ် ဒ်သိးမ့ၢ်ကပတဲ the power of mindset, the power of mindset အိၣ်ဝဲန့ၣ်, ဒီးတၢ်ဝဲန့ၣ် တၢ်တဟီၣ်ဆူၣ်တခါန့ၣ်န့ၣ်အိၣ်န့ၣ် ဒုးကူၣ်တ့နၤလီၤ. တၢ်ကူတၢ်ကၤကလၢာ်ထဲအံၤထဲတမး ဘၣ်ဃုကျဲဒ်လဲၣ်. အဝဲန့ၣ်န့ၣ် the power of mindset န့ၣ်န့ၣ် ပှၤဒိၣ်ပှၤပှၢ်အကျါမ့ၢ်ဂ့ၤ, ပှၤကူၣ်ဘၣ်ကူၣ်သ့အကျါမ့ၢ်ဂ့ၤ, ပှၤဆံးကျါမ့ၢ်ဂ့ၤ, နတဆိကမိၣ်ဆံးလီၤနသးလၢၤဘၣ်. နဆိကမိၣ်လီၤနသးဒ်သိးနမ့ၢ်တၢ်, နပာ်ကဲလီၤနသးဒ်သိးယွၤအက့ၢ်အဂီၤ, နပာ်ကဲလီၤနသးဒ်သိးယွၤပာ်နၤအသိး no problem, ဘာပြဿနာမှမရှိ, တၢ်မနုၤကီခဲမးတအိၣ်, ဆိဒီးနလဲၤတုၤထံတုၤကီၢ်, ပကိးလၢလူၤဝ့ၢ်ဆၣ်န့ၣ်, ပှၤတဲလၢလူၤဝ့ၢ်ဆၣ်န့ၣ်စ့ၢ် ပဆိကမိၣ်လၢပှၤထူးပှၤတီၤ ပှၤတၢ်ထူးတၢ်တီၤအိၣ်မး, တမ့ၢ်ဘၣ်. လူၤဝ့ၢ်ဆၣ်န့ၣ်စ့ၢ် ပှၤလၢအအိၣ်ဒီးသးအတဟီၣ် လၢသ့ပာ်ကဲလီၤအသး ဒ်အမ့ၢ်တၢ်အသိး, ဒ်ယွၤပာ်အီၤအသိး, ဒ်ယွၤဟ့ၣ်အီၤအသိး ဒီးသူဝဲဒၣ် တၢ်ကူၣ်သ့တၢ်သ့ၣ်ညါ လၢအအိၣ်ဒီးအီၤလၢယွၤဟ့ၣ်အီၤ, သူဝဲဒၣ်လၢအလီၤဘၣ်အလီၤဘၣ်, ကိုယ့်ကိုယ်ကို တန်ဖိုးထားမှု တိုးတက်လာတယ်. တၢ်သးတဟီၣ်ဝဲအံၤ, ခံခါတခါန့ၣ် ချစ်ခင် ပိုရင်းနှီးမှု ပိုရလာတယ်. ဒ်သိးယတဲလီၤ, နဆၢထၢၣ်ဘၣ်ဘျီးဘၣ်ဒါ နမ့ၢ်တ့တၢ်ဘၣ်ဘၣ်န့ၣ် မၢ်ဒီစကားခါဒဲး, နမ့ၢ်တ့တၢ်အဘၣ်န့ၣ် ခါဒဲးလၢပှၤဂီၢ်န့ၣ်, ဘၣ်ဆၣ်သနာ်က့န့ၣ် ပှၤတၢ်ဟံးနၤန့ၣ်အိၣ်စှၤလီၤ. နတၢ်အသဟိၣ်ဝဲန့ၣ်န့ၣ် မ့မ့ၢ်လၢ positive mind ဝဲန့ၣ် ပှၤအဲၣ်နၤအါ, နအိၣ်ဒီးနတံၤနသကိးအါ, ပှၤမ့ၢ်လိၣ်ဘၣ်တၢ်မၤစၢၤန့ၣ် ပှၤသံကွၢ်နၤ, နလဲၤခီဖျိဒ်လဲၣ်. ယထီၣ် theology ဝံၤဒီး bachelor master ဝံၤဒီး ယဆဲးထီၣ်လၢ secular လၢအမ့ၢ်ဝဲဒၣ် ဒ်သိးမ့ၢ်က social psychology ဒီး အနီၢ်နီၢ်န့ၣ် ဆဲးကျိးလိာ်သးခဲလၢာ်လီၤ. ဘၣ်ဃးဒီးတၢ်ဘူၣ်တၢ်ဘါမ့ၢ်ဂ့ၤနီၤ, ဒီးယဆဲးထီၣ်ဒ်န့ၣ် တုၤခဲအံၤထံး PhD in social science ဒီး ပှၤသးစၢ်သ့ၣ်တဖၣ်ခဲအံၤအသးစဲဒိၣ်မး အါတက့ၢ်န့ၣ် အဝဲသ့ၣ်သံကွၢ်ဝဲယတၢ်လဲၤခီဖျိ, သရၣ်မုၣ်, နဝံၤလၢ theology ဝံၤ နလဲၤဂ့ၤလၢဘၣ်ခီဒ်လဲၣ်. ပှၤသးစၢ်သ့ၣ်တဖၣ်လၢ အဲၣ်ဒိးမၤလိန့ၢ်တၢ်လၢ ပတၢ်အိၣ်မူ ပတၢ်လဲၤခီဖျိ အါထီၣ်အါထီၣ်, ရင်းနှီးမှုတွေ ပိုရလာတယ်. သၢခါတခါန့ၣ် စိတ်ကျန်းမာရေး ပိုကောင်းလာတယ်. နသး, နမ့ၢ်ထံၣ်တၢ်သးဘၣ်ဒိန့ၣ် ဒ်လံာ်စီဆှံတဲပှၤလီၤ, သးခုဃုာ်ဒီးပှၤသးခု, သးအုးဃုာ်ဒီးပှၤသးအုး, ဘၣ်ဆၣ်နက့ၤဂၢၢ်က့ၤနသး, နပာ်ဂၢၢ်က့ၤနသး ချ့ဒိၣ်န့ၢ်ပှၤလၢတအိၣ်ဒီး တၢ်ထံၣ်တၢ်ဂ့ၢ်သးတဟီၣ်ဝဲန့ၣ်, နပာ်ဂၢၢ်က့ၤနသးဂၢၢ်ဂၢၢ်ဖိ, ဒီးနကတိာ်ကျဲၤအီၤဆူညါဒ်လဲၣ်န့ၣ်, တၢ်ကူၣ်တၢ်ဆးဟဲထီၣ်, နသးမ့ၢ်တဂၢၢ်န့ၣ် တညီဘၣ်. ယသကိးမုၣ်တဂၤန့ၣ် အဝဲ တရူးဒီးယိၤမုၢ်ဆး, ဘၣ်မၤဝဲဒၣ်န့ၣ် ပှၤပၢၤလီၢ်ဆ့ၣ်နီၤ လၢပှဲၤတပှဲၤန့ၣ် ဖးဒိၣ် ဟီၣ်ခိၣ်ဒီတဘ့ၣ်, အဝဲ မုၢ်နၤခီန့ၣ် ဒ်သိးမ့ၢ်ကတဲလီၤ မံတလၢမံဘၣ်, မံတလၢမံဘၣ်န့ၣ်န့ၣ် အဝဲအိၣ်ဝဲဒၣ်န့ၣ်မး, အိၣ်ဝဲဒၣ်ဘံယၤအါဘီဒီး ယတဲအီၤတဘၣ်အိၣ်ကဲဆီတဂ့ၤ ခဲမုၢ်ဆ့ၣ် နခိၣ်သးဃံကဆါ, အဝဲတဲတၢ်စံၣ်ညီၣ် အဝဲနာ်က့အတၢ်အဲၣ်တီပာ်တ့ၢ်အီၤ, စံၣ်ညီၣ်ဟးတိထဲပှၤတၢ်အဲၣ်တီပာ်တ့ၢ်လီၤ, ပှၤဒိၣ်တၢ်ဂ့ၢ်ဆါန့ၣ် အတၢ်အဲၣ်တီပာ်တ့ၢ်အီၤအါဘီ, ဒီး အန့ၣ် တဲဝဲဒၣ် အိၣ်ဝဲဝဲတဲတၢ်စံၣ်ညီၣ်အဃိသတး တဲခဲမုၢ်ဆ့ၣ်နကဘၣ်မၤအနၢ်စၢၤ ပှၤပၢၤလီၢ်ဆ့ၣ်နီၤ, ဒီးတဘၣ်အီတၢ်ကဲဆီတဂ့ၤ နခိၣ်သးဃံကဆါ, တန့ၢ်ဧၢ ဒီးတၢ်ကမၤဟါမၢ်ဝံၤ တၢ်တၢ်ကိၢ်တၢ်ဂီၤလၢ တၢ်အိၣ်တခါအံၤ, ဒီးအိၣ်ဝဲဝံၤဒီးပတဲလၢအဖုၣ်န့ၣ်လီၢ်ခံတသီတဘျီဃီန့ၣ်န့ၣ်, ဒီးလဲၤထီၣ်လၢပှၤမဲာ်ညါလီၤ. တၢ်အခိၣ် မံဝဲတလၢမံဘၣ်မး, မံဝဲတလၢမံမံဒၣ် 4 နၣ်ရံၣ် ဆိုတော့ နသးမၤတၢ် ပှၤသ့ၣ်ညါစ့ၢ်ကီးနီၤ နမံမံတလၢမံန့ၣ် ပသးမၤတၢ်ဟိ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 ဒ်န့ၣ်မး, မ်တပျုာ်ဝဲတဲတၢ်အံၤန့ၣ်, တဲတၢ်အံၤန့ၣ် အခီၣ်ကနီၣ်ဆူကနီၣ်, ခီၣ်ကနီၣ်ဆူကနီၣ်, အတၢ်အဆံးတပျ့ၤ. အဃိသတးန့ၣ်န့ၣ် ကျန်းမာရေး ပိုကောင်းလာဖို့အတွက် ဒ်သိးပတၢ်အိၣ်ဆူၣ်ချ့ကဂ့ၤအဂီၢ်န့ၣ်န့ၣ်, မ့ၢ်ကသးအသဟီၣ်သ့ၣ်တဖၣ် မ့ၢ်အိၣ်န့ၣ် နတၢ်အိၣ်ဆူၣ်ချ့ဂ့ၤထီၣ်. ယခိၣ်ဘ့ၣ်ဘၣ်ယၤန့ၣ် ခံဝီန့ၣ် နလၢ်မထူၣ်နၤ, ယအိၣ်ဒီးယသူသ့ၣ်ဖးခီၣ်သ့ၣ်ဖး ယခိၣ်ဆါ အ့ၣ်နးဒိၣ်မး ဘၣ်ဆၣ်သနာ်က့န့ၣ် လီၤတၢ်သဟီၣ်ဆူၣ်, တၢ်သဟီၣ်ဆူၣ်အဃိသတးန့ၣ်န့ၣ် ဝံၤတယမၤ စိတ်ပဒီမးနီၤ, အဝဲန့ၣ် ယရူးလံာ်စီဆှံထီဘိထီဘိ, အဃိသတးန့ၣ်န့ၣ် ခဲယဒိးန့ၢ်က့ၤ သးဂံၢ်အဘါနီၢ်ခိဂံၢ်ဘါစၢ်တၢ်နီၤမး နသးဂံၢ်ဘါမ့ၢ်ဆူၣ်န့ၣ်န့ၣ် နလဲၤဆူညါန့ၣ်, နလဲၤဆူညါန့ၣ်, ဒီးနခိၣ်နူာ်န့ၣ် နမ့ၢ်အိၣ်တဆူၣ်နၤ နခိၣ်နူာ်န့ၣ်တအိၣ်တဆူၣ်ဘၣ်. ယလဲၤ check ကွၢ် ယခိၣ်နူာ်, ယလဲၤ check ကွၢ်န့ၣ် တဘၣ်ဒိဒံးအီၤဘၣ်. ခိၣ်နူာ်မ့ၢ်ဘၣ်ဒိဒု တမ့ၢ်ကညီနီၤ, ဒီးခိၣ်နူာ်မ့ၢ်ဘၣ်ဒိဒု ပဟးဟီန့ၢ်ပှၤလက္ခဏာတသ့လၢၤနီၤ. ဆိုတော့ အဝဲန့ၣ်န့ၣ် လၢ ချုပ်တီးမှု ပိုအားကောင်းသည် တွေ့လား, တၢ်ပၢၢ်သး တကတိၤတၢ်နါစိၤကြီကြီလၢၤဘၣ်. တကတိၤတၢ်နါစိၤကြီကြီလၢၤဘၣ်. ခဲ အါတက့ၢ်ပဘါထုကဖၣ်တၢ်လၢ သုအန့ၣ် သုးခိၣ်ဒိၣ်စိရိၤဖးဒိၣ်တဂၤန့ၣ်အဂီၢ်န့ၣ် ပှၤဘါထုကဖၣ်နကနၣ်မးတဘူၣ်. ယတဲလၢအပူၤကွံာ်န့ၣ် ယဘါ online မး, ယဘါ online န့ၣ် ယကနၣ် ပှၤထုကဖၣ်တခါအံၤ ယကနၣ်ဘီ ယခိၣ်တဖျၢၣ်မၤသး ဟွါ ဟွါ ယကနၣ်တကဲလီၤသးဒီး ပှၤခရံာ်ဖိအတၢ်စူၢ်တၢ်နာ်လၢ အိၣ်မးနီၤ. အဃိသတးန့ၣ်ဒီး ယတဘါလၢ online လၢၤဘၣ်. ယဘါထုကဖၣ်လၢအဂီၢ်ဒ်လဲၣ် ဆိုတော့ ယဘါထုကဖၣ်ကစၢ်ဧၢ, အဖုၣ်မးနီၤ, ဟ့ၣ်ဘၣ်အဝဲသ့ၣ်သး, ပှၤသ့ၣ်တဖၣ်အံၤန့ၣ် ကူၣ်ဒီးတၢ်အၢတၢ်သီ, ဟ့ၣ်အဝဲသ့ၣ်သးဒ်သိး ကလဲလိာ်အသးဒ်သိးကအဲၣ်ဒိးပျၢ်ဝဲဒၣ် နီၢ်တယၢ်အဝါ, ဘါထုကဖၣ်ဒ်န့ၣ်လီၤ. ပှၤဘါထုကဖၣ်လၢကသံ, ပှၤဘါထုကဖၣ်လၢအမဲာ်ကဘျီး, ပှၤဘါထုကဖၣ်လၢလီၤပျံၤလီၤဖုး. အဃိသတးန့ၣ် နအိၣ်ကွၢ်ကွၢ်လၢကစၢ်ယွၤအလီၢ်မး, ပှၤဘါထုကဖၣ်ပသ့ဒ်န့ၣ်ဝဲ နဘၣ်ဟ့ၣ်တၢ်စံးဆၢဖဲလဲၣ်တခါန့ၣ် တသ့ၣ်ညါလၢၤဘၣ်. အဃိသတးပဘါထုကဖၣ်ဒ်သိးကလဲလိာ်အသးလၢ တုၤခဲတထံၣ်န့ၣ် ပှၤဘါထုကဖၣ်တၢ်လၢ န့ၣ်မ့ၢ်နီၤ, တၢ်လၢ ဒ်န့ၣ်မ့ၢ်နီၤ, စိုက်သည့်အတိုင်းရိတ်, နဖှံတၢ်အသိး နကကူးဘၣ်ကဘၣ်သံလီၤ. ပှၤဖီၣ်မ့ၢ်န့ၢ်ဒီးမးန့ၣ် နဆွေးနွေးဒီးပှၤန့ၣ် ပှၤဖီၣ်မ့ၢ်န့ၢ်ကဘၣ်သံ, တမ့ၢ်ဘၣ်. ပှၤသးသမူတဖျၢၣ် ဘါထုကဖၣ်တၢ်ဒ်သိးအသးကလဲလိာ်ဒီးကအဲၣ်ဒိးပျၢ်ထီၣ်ဝဲနီၢ်တယၢ်အဝါ. အဝဲန့ၣ်အဃိသတးန့ၣ် ချုပ်တည်းမှု, တၢ်ပၢၤသူၣ်ပၢၤသး, တၢ်ကီၤသူၣ်ကီၤသး တၢ်သ့ၣ်တဖၣ်န့ၣ် ဘၣ်ကစၢ်ယွၤအသးခဲလၢာ်လီၤ. ဘၣ်ကစၢ်ယွၤအသးခဲလၢာ်လီၤ. အဃိသတးန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် positive mindset, သးသဟီၣ်လၢပမ့ၢ်အိၣ်ဒီး positive thinking န့ၣ်န့ၣ် positive mindset ဝဲန့ၣ်န့ၣ် မ့ၢ်တၢ်လၢ ကဟ့ၣ်ပှၤ ကိုယ့်ကိုယ်ကို တန်ဖိုးထားမှု ပိုတိုးလာမယ်၊ ချစ်ခင်လေးစားမှု ရင်းနှီးမှု ပိုရလာမယ်၊ စိတ်ကျန်းမာရေး ပိုကောင်းလာမယ်၊ ချုပ်တည်းမှု ပိုအားကောင်းလာမယ်။ What is positive mindset? ရိုးရိုးဖိလီၤ. You are optimistic about the world around you. You are optimistic about the world around you, and you expect that good things will happen to you. တၢ်လၢအိၣ်လၢပကပိာ်ကပၤခဲလၢာ်လၢဟီၣ်ခိၣ်ချၢ, စးထီၣ်လၢပနီၢ်ကစၢ်, စးထီၣ်လၢပဟံၣ်ဖိဃီဖိ, စးထီၣ်လၢပတၢ်အိၣ်ဖှိၣ်, စးထီၣ်လၢပဒူသဝီ, စးထီၣ်လၢပဝ့ၢ်လၢတၢ်ခဲလၢာ်န့ၣ်န့ၣ် နထံၣ်အီၤလၢအဂ့ၤ ဒီး you expect that good things will happen to you. နထံၣ်တၢ်သ့ၣ်တဖၣ်ခဲလၢာ်လၢတၢ်အဂ့ၤတကပၤ, ဒီးနဆိကမိၣ်အီၤလၢတၢ်ဂ့ၤကဟဲဆူနအိၣ် သပှၢ်တၢၢ်လီၤ ကဟဲလီၤ. How do you develop a positive mindset? ပကဒုးဒိၣ်ထီၣ်အီၤဒ်လဲၣ် positive mindset ကအိၣ်အဂီၢ်. Don't say anything to yourself that you won't say to anyone else. တဘၣ်တဲလီၤနသးလၢ, တဘၣ်တဲလီၤနသးလၢ အန့ၣ်တဂ့ၤ, တၢ်ဝဲအံၤယတတဲဘၣ်တၢ်မၤပူၤ တၢ်လၢအမၤသးသ့ၣ်တဖၣ်အံၤ တတဲမနုၤ တဘၣ်တဲလီၤသးန့ၣ်တဂ့ၤ. ဝံၤတဲန့ၣ်န့ၣ် ဖဲအံၤတိၣ်တ့ၢ် don't say yourself that you, I can't, I don't. တဘၣ်တဲလီၤနသးလၢ ယမၤတန့ၢ်ဘၣ်, ယမၤတကဲဘၣ် တဘၣ်တဲတဂ့ၤ. တၢ်ဆၢကတီၢ်တၢ်ခွဲးတၢ်ယာ်မ့ၢ်န့ၢ်ဃီန့ၣ် ဂုာ်ကျဲးစၢးမၤအီၤ. Be gentle and encouraging with yourself. Be gentle. နူးညံ့ရမယ်. အိၣ်ဒီးတၢ်သညိသပှၢ်လၢနကစၢ်, နနီၢ်ကစၢ်အဂီၢ်. Be gentle and encouraging with yourself. နနီၢ်ကစၢ်အိၣ်ဒီးတၢ်သညိသပှၢ် ဒီးဟ့ၣ်ဂံၢ်ဟ့ၣ်ဘါလီၤနသးလၢအဆိ, ဒ်သိးနကကဲထီၣ်တၢ်ဂံၢ်တၢ်ဘါလၢပှၤဂၤအဂီၢ်န့ၣ် ဟ့ၣ်ဂံၢ်ဟ့ၣ်ဘါလီၤနသးလၢအဆိ. ဝံၤဒီး if a negative thought enters your mind, evaluate it rationally and respond with တၢ်တဂ့ၤတဘၣ် မ့ၢ်ဟဲတုၤအိၣ်နၤန့ၣ် evaluate မ့ၢ်ကပတဲလီၤ ပ့ၣ်ဖးအီၤ, ဂ့ၤအၢ ပ့ၣ်ဖးအီၤ, မ့ၢ်တဂ့ၤဘၣ်ဒီး ပိာ်ထွဲတဂ့ၤ, မ့ၢ်ဂ့ၤဒီးမၤထွဲအီၤ, မ့ၢ်တဂ့ၤဘၣ်ဒီး တဲဘၣ်စ့ၢ်ကီးပှၤအဂၤ, ဒီးပှၤအဂၤကသ့ၣ်ညါ, ဒီးကသးခုဘၣ်လၢနဃိ. အဝဲန့ၣ်န့ၣ် ပကမၤအီၤဒ်လဲၣ်န့ၣ် မ့ၢ်တၢ်လၢအရ့ဒီး origin. အဝဲအံၤန့ၣ်န့ၣ် positive mental attitudes is a concept first around in 1937 ကတည်းက အိၣ်ပာ်စၢၤနီၤ, တၢ်ဝဲတမ့ၢ်ပတဲအခဲအံၤဘၣ်. အိၣ်ပာ်စၢၤလၢတကထိ, အိၣ်ပာ်စၢၤဃဲဃဲဃီဃီလံ ဘၣ်ဆၣ်သနာ်က့န့ၣ် အခ့စးထီၣ်မ့ၢ်နီၤ. ဖဲ 1937 Napoleon Hill in the book Think and Grow Rich, Think and Grow Rich အဝဲကွဲးဝဲလံာ်တဘ့ၣ်အံၤ Napoleon Hill န့ၣ် လၢအလံာ်အပူၤန့ၣ် တဲဝဲဒ်လဲၣ် ဖဲ 1937 နီၤ Think and Grow Rich ဆိကမိၣ်ဒီး ဆိကမိၣ်ဒၣ်လၢ လၢကဒိၣ်ထီၣ်ထီထီၣ်အဂ့ၢ် အဝဲန့ၣ်ဒီး လၢအပူၤကွံာ်မ့ၢ်ကပတဲန့ၣ် action မ့ၢ်နီၤ, နမ့ၢ်ဆိကမိၣ်ဒ်န့ၣ်ဒီး နကဘၣ်မၤအီၤဒ်လဲၣ်ဒ်သိးတၢ်သ့ၣ်တဖၣ်ကကဲထီၣ်, နမ့ၢ်ပာ်လီၤနကျဲလံန့ၣ် နကဘၣ်မၤအီၤဒ်လဲၣ်န့ၣ် နကူၣ်ထီၣ်ဒီး ကဲထီၣ်လီၤ. The book never actually used in the term, but discuss the importance of positive thinking as a contributive factor of success. တၢ်အိၣ်မူန့ၣ် ကအိၣ်ဒီးတၢ်မၤနၢၤ, တုၤမ့ၢ်ပတဲတၢ်မၤနၢၤန့ၣ်န့ၣ် အိၣ်အကလုာ်ကလုာ်နီၤ, တၢ်မၤနၢၤသ့ၣ်တဖၣ်အဂီၢ်န့ၣ်န့ၣ် ပကဘၣ်အိၣ်ဒီးတၢ်သ့ထံၣ်တၢ်ဂ့ၤ လီၤလီၤဆီဆီန့ၣ် ပာ်လုၢ်ပာ်ပှ့ၤ value yourself, ပာ်လုၢ်ပာ်ပှ့ၤလီၤနသး. နမ့ၢ်ပာ်လုၢ်ပာ်ပှ့ၤလီၤနသးမးဒီး ပှၤကပာ်လုၢ်ပာ်ပှ့ၤနၤ. နမ့ၢ်ပာ်လုၢ်ပာ်ပှ့ၤလီၤနသးမးဒီး နသးအသဟီၣ်ဝဲန့ၣ်န့ၣ်, နတၢ်လုၢ်တၢ်ပှ့ၤဝဲန့ၣ်န့ၣ် ကကတိၤတၢ်လီၤ. ကဲ how do you stay positive in your mindset? အကောင်းမြင်စိတ်ကို ဘယ်လိုထားသင့်သလဲ အိၣ်ဝဲအကလုာ်ကလုာ် အိၣ်ဝဲအဘီဘီဘၣ်ဆၣ် ယကတဲဒၣ်လီၤ. ယဲၢ်ဘီဖိလီၤ. တၢတဘီန့ၣ် notice and reframe negative thoughts. At first, you may not even be aware of your negative thoughts. မင်းရဲ့အဆိုးတွေကို သတိပြုပါ။ အစပိုင်းတော့ မင်းရဲ့အဆိုးအတွေးတွေကို မမြင်နိုင်ဘူး။ တၢ်လၢတၢ်တဂ့ၤတၢ်အၢသ့ၣ်တဖၣ်န့ၣ် ပဆိကမိၣ်ဒ်သိးမဟါကယတဲလီၤ ပသရၣ်မုၣ်တဲပှၤ နံၣ်ထီၣ်သီမ့ၢ်ကတုၤလံန့ၣ် တၢ်ဂ့ၤတၢ်အၢ ဝဲဘၣ်လဲၣ် ကွဲးလီၤ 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 တဘျီတခီၣ်န့ၣ် ပဟးကွဲးထဲပတၢ်ဂ့ၤလီၤမး တၢ်အၢတခါပဆိကမိၣ်တဘၣ် တၢ်အၢတသ့အိၣ်ကဲၣ်ဆိး ဘၣ်ဆၣ်န့ၣ် တဘျီတခီၣ်န့ၣ် တုၤမ့ၢ်နခံကွၢ်စီၤကွၢ်က့ၤလီၤနသးန့ၣ် ဘၣ်သ့ၣ်သ့ၣ်န့ၣ် တၢ်အၢတၢ်ဆိကမိၣ်လၢအအၢန့ၣ် ဘၣ်သ့ၣ်သ့ၣ်န့ၣ် နတထံၣ်အီၤဘၣ်. ဘၣ်ဆၣ်သနာ်က့န့ၣ် ဆိကမိၣ်အီၤတၢ်နထံၣ်က့ၤ နတၢ်အၢလၢနဆိကမိၣ်လၢ မၤလီၤဆံးလီၤစှၤနၤ တၢ်အတဂ့ၤလၢနဆိကမိၣ်လၢနမၤတသ့ဘၣ်, တၢ်အတဂ့ၤတဘၣ် နတၢ်ဆိကမိၣ်အတဂ့ၤအတဘၣ်လၢ နကလံၤဆူညါအဂီၢ်န့ၣ် ကဲထီၣ်တၢ်တံာ်တာ် ဆိကမိၣ်တၢ်တဆၢန့ၣ် ကွဲးလီၤအီၤ, ကွဲးလီၤအီၤဒီးပာ်ကတီၢ်အီၤဒီး ပာ်သူၣ်ပာ်သးအီၤ. ခံဘီတဘီန့ၣ် practice gratitude. Take time to acknowledge the good things in your life. ကျေးဇူးသိတတ်အောင် လေ့လာပါ။ သင်ရဲ့ဘဝကောင်းတဲ့အရာတွေကို အသိအမှတ်ပြုဖို့ အချိန်ယူပါ။ မ့ၢ်ကဒုးပထံၣ်တၢ်အၢလံ, ပတၢ်အၢ တၢ်လၢအမၤတံာ်တာ်ပှၤ, တၢ်လၢအဒီသဒၢပတၢ်အိၣ်မူလၢကလဲၤဆူညါ အဝဲန့ၣ်န့ၣ် ပထံၣ်က့ၤဝံၤလံ ခံဘီတဘီန့ၣ်န့ၣ် တၢ်အဂ့ၤတဆၢလၢအအိၣ်န့ၣ်န့ၣ် ပကဘၣ်သ့စံးဘျုး ပှၤလၢအဟ့ၣ်ပှၤဒုးအဂံၢ်ထံးဒုးကစၢ်ယွၤ, ဒီးတၢ်လၢတၢ်ဘၢၣ်စၢၤလၢပှၤမၤစၢၤပှၤလၢတၢ်ဘၢၣ်စၢၤ ပကဘၣ်သ့စံးဘျုးအီၤတၢ်ဂ့ၤသ့ၣ်တဖၣ်န့ၣ် ဝံၤတဲပတၢ်အိၣ်မူလၢအအၢအိၣ်ထဲလဲၣ်သနာ်က့ မ့ၢ်ကတၢ်အၢအိၣ်လံ, တၢ်အဂ့ၤတဆၢအံၤန့ၣ်န့ၣ် ပကပာ်သူၣ်ပာ်သးအီၤ, ပကဟံးန့ၢ်တၢ်ဆၢကတီၢ်လၢ ပာ်သူၣ်ပာ်သးက့ၤတၢ်ဂ့ၤသ့ၣ်တဖၣ်အံၤ ဒီးပကသ့စံးဘျုးတၢ် ဒီး be kind to yourself. ကိုယ့်ကိုယ်ကို ကြင်နာပါ။ Be kind to yourself. ကိုယ့်ကိုယ်ကို ကြင်နာပါ။ အဝဲဒုး share လီၤ. ဒီးအသီတဘီန့ၣ်န့ၣ် do something good for others. သူတစ်ပါးအတွက် ကောင်းတာလုပ်ပါ။ နကဒိးန့ၢ်တၢ်သူၣ်ဖှံသးညီ ဒီးအကတၢၢ်တဘီန့ၣ် တီၢ်တၢ်ပတမၤဘၣ်, ခဲအံၤပကဘၣ်မၤ ယဲၢ်ဘၣ်. မ့ၢ်ထံၣ်လီၤသးအဂီၢ်န့ၣ်န့ၣ် ဟ့ၣ်အ့ၣ်သရၣ်ဧၢ, ဟ့ၣ်အ့ၣ် COVID တခါမၤယၤ ယမၤတကဲလၢၤဘၣ်. မ့ၢ်ထံၣ်သရၣ်ဒိၣ်အဲၣ်လီၤလၢ်န့ၣ် အဖီလာ်နအိၣ်ဆူၣ် ကွၢ်ဒီး ယစုခါသ့ၣ်ဖး ယဆါသ့ၣ်လီၤသရၣ်ဧၢ, ခဲဘျီယတမၤဘၣ် မ့ၢ်ထံၣ်လီၤသးဘၣ်နံၤ အိၣ်ဆူၣ်လီၤဘၣ်နံၤ, ခဲပကဘၣ်နံၤကိးဂၤဒီး ပကဘၣ်နံၤစ့ၣ်လီၤပသး ခဲပကမၢပသရၣ်ဒိၣ် အန့ၣ် မၢပနံၤတၢခံသၢနံၤ ဟါဟါဟါ အန့ၣ်တၢ်အိၣ်ဆူၣ်အိၣ်ချ့ ဟါဟါဟါအံၤန့ၣ် မျက်နှာလည်း လေ့ကျင့်ခန်းရသွား တ့ၢ်လၢ နမဲာ်တတိၢ်လၢၤဘၣ်. ပသရၣ်ဒိၣ်အဲၣ်လီၤလၢ်န့ၣ် အဝဲဒိၣ်တၢ်ဂ့ၢ်ပသ့ၣ်အညၣ်ဝါဘၣ်ဆၣ်အမဲာ်တိၢ် အန့ၣ်နဘၣ်နံၤဟါဟါ ဆိုတော့ အဝဲ နမဲာ်အတိၢ်ဆဲဟါမၢ်လီၤ နဘၣ်နံၤ တယဲၢ်ကူာ် သုံးကြိမ် လေ့ကျင့်ပေး အစွါကတၢၢ်မ့ၢ်နီၤ. အဃိန့ၣ်န့ၣ် ဖဲယဟဲသိၣ်လိတၢ်ဆၢကတီၢ်ဒီး ယတထၢနုာ်တခါန့ၣ် ရှဲ reference တၢ်ဆၢကတီၢ်ကလုာ်အဃိသတး ပှၤမၤဟါန့ၣ်နမဲာ်န့ၣ် အဝဲ ယဲယသးအိၣ်ထဲယသကိးဆဲအမဲာ်တိၢ်န့ၣ်လံ လီၤတဲာ် အဝဲသ့ၣ်တစ့ၢ်ဝဲ ဘၣ်ကွၢ်လီၤမၤန့ၣ် မၤဟါ နမၤကွၢ်နမၤမၤဒ် နမၤအီၤတနံၤသၢဘျီ ဟါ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 န့ၣ် နမၤအီၤသၢဘျီလွံၢ်ဘျီဝံၤပှၤ laugh နီၤ တမ့ၢ် smile ဘၣ်နီၤ. တၢ်လၢန smile န့ၣ်န့ၣ် အဝဲတစဲးဖိဝဲန့ၣ် နမဲာ်သးန့ၣ် တိၢ်ဒိၣ် တမ့ၢ် smile ဘၣ် နမၤနံၤဟါ နမၤနံၤ နမၤနံၤဒ်န့ၣ် ခံဘျီသၢဘျီလွံၢ်ဘျီယဲၢ်ဘျီ ယဲၢ်ဘျီဝဲန့ၣ်န့ၣ် နကၠီအီၤယဲၢ်ဘျီ မ့ၢ်ဝံၤအီၤနမၤတသီန့ၣ်သၢဘျီ နမဲာ်ကဘျ့ဒ်သိးယၤလီၤ တတိၢ်မး ယသးအိၣ် 50 လံ ပှၤတဲယၤဘၣ်မူသးနမဲာ်ဘျ့ အန့ၣ်တၢ်ခူသူၣ်နီၤ. ယထၢနုာ်ထဲအမၤအသးလၢပတၢ်အိၣ်မူအပူၤတဆၢမး ပတနံၤဘၣ် နသုကွၢ်ယတထံၣ်သရၣ်ဒိၣ်အဲၣ်လီၤလၢန့ၣ် နံၤဟါဟါဟါနီတဘျီ အဝဲအမဲာ်န့ၣ်နံၤကမှံလီၤ နံၤကမှံဝဲအဃိသတးအမဲာ်တိၢ်ချ့ ဒိၣ်တၢ်ဂ့ၢ်အဃိသတးအမဲာ်တိၢ်ချ့အဃိသတး နဘၣ်နံၤ laugh အဝဲန့ၣ်န့ၣ် တၢ်ယဲၢ်ဘီ အိၣ်ဒုးအိၣ်ဘီအါကံလီၤ ဘၣ်ဆၣ်တၢ်လၢပတမၤတဆၢန့ၣ် ယထၢနုာ်အီၤတၢ်လၢပတမၤညီနုၢ်သ့ၣ်တဖၣ်အဃိသတးန့ၣ် ကဲ အဃိသတးန့ၣ် ခဲပကနံၤသးဘၣ် ပကဘၣ်မၢပသရၣ်ဒဲ ဦးဆောင်န့ၢ်ပှၤ ဦးဆောင်န့ၢ်ပှၤကမျၢၢ်ဝဲန့ၣ် ဘၣ်နံၤသၢဘျီ ကဲ ဟဲသရၣ် ဟဲထီၣ်ဖဲ ဟဲထီၣ်ဖဲ laugh န့ၣ် တၢ်လၢ laughing န့ၣ် ပဝဲနံၤဖးဒိၣ်နီၤ အဝဲန့ၣ်န့ၣ် နမၤစ့ၢ်ကွၢ်သုမဲာ်န့ၣ်ကဘျ့လီၤနီၤ. ကဲ ready လံဧါ. မ့ၢ်တၢ ခံ သၢ ပနံၤအါယီၤပျီနီၤ. တၢ ခံ သၢ. ယဲယမဲဒိၣ်ဘၣ်တဘၣ်. မဲတအိၣ်နာ်က့ လီၤအဲၣ်အီၤလီၤနီၤ. အဝဲန့ၣ်န့ၣ် ပကဘၣ်ကၠီအီၤ ပနံၤဝဲန့ၣ်န့ၣ် ပနံၤဝဲန့ၣ်န့ၣ်ကဲ အသီတခါ ပကကွၢ်ဘၣ် growth mindset နီၤ. Slide အသီတခါန့ၣ် ကပျၢ်ပှၤ growth mindset ပတၢ်ဆိကမိၣ်မ့ၢ်ကပတဲလၢပသးအခီၣ်ဆံၣ်န့ၣ် ပသးဝဲန့ၣ်န့ၣ် ပသးအသဟီၣ်ဝဲန့ၣ် အတၢ်ဒိၣ်ထီၣ် အိၣ်ဝဲခံကလုာ်လီၤ. Fixed mindset, fixed mindset န့ၣ်န့ၣ် ဘောင်ခတ်ထားတဲ့ ဘောင်ခတ်ထားတဲ့အတွေး ဘောင်ခတ်ထားတဲ့နှလုံးသား ဘောင်ခတ်ထားတဲ့ အသီတခါန့ၣ်န့ၣ် ဘောင်တခတ်ဘၣ်. ဖဲအံၤန့ၣ်န့ၣ် growth mindset န့ၣ် အခီပညီန့ၣ် fixed mindset စံးတၢ်န့ၣ်န့ၣ် I'm either good at it or I'm not. လဲၤအသးဒ်လဲၣ်, ယမၤန့ၢ်အီၤလီၤ, ယမၤတန့ၢ်ဘၣ်, လဲၤသးတဝးတဝး, fix. မ့မ့ၢ်လၢ growth mindset န့ၣ် I can do it. ပလဲၤထီၣ် PhD န့ၣ် တၢ်ကီကတၢၢ်န့ၣ် philosophy, တၢ်အတွေးအခေါ် တၢ်ဆိကမိၣ်န့ၣ် ပမ့ၢ်တဖျိန့ၣ် ပဆဲးထီၣ်တသ့ဘၣ် scholarship ဝံၤအပှဲၤလီၤ ပှၤဟ့ၣ်ပှၤသးသ့ၣ်ဆူၣ်, ဟ့ၣ်အ့ၣ်မ့ၢ်တဖျိန့ၣ်တပှဲၤဘၣ် လံာ်တခါအံၤ paper တခါ ပကဖျိဒ်လဲၣ် နဘၣ်ဖးလံာ်, အန့ၣ်မ့ၢ်တနွံန့ၣ် နဘၣ်ဖးလံာ်တပူၤအံၤန့ၣ် ဖးလံာ်နာ်က့အိၣ်ဒီး ပတဖးအီၤလၢစ့ပာ်စ့န့ၣ်မ့ၢ် အဝဲအိၣ်ဒီးတခါန့ၣ်နီၤ အ technique ဒီးပမၤတန့ၢ်ဘၣ်ဘျီ ပဃဲၤလီၤ ယလဲၤအိၣ်မီကိၣ်လီၤ ယဃဲၤလီၤလီၤ, ဆိကမိၣ်လံာ်ခိၣ်သးဃံဆါ, အဘျီ လဲၤလါရှောက် လါရှောက်န့ၣ် မၤသံကွၢ်ဒ်သိးမ့ၢ်ကတၢ်န့ၣ် ယလဲၤလါရှောက် လါရှောက်ဝဲ တသီန့ၣ် 45 မံးနံးဝဲန့ၣ် ဝံၤတန့ၣ် ကတီၤက့ၤသးလၢတၢ်အီၣ်တၢ်အီ, အဝဲသ့ၣ်နံၤတကတၢၢ်ဘၣ် အဝဲသ့ၣ်အမဲာ် ခဲကဲအမဲာ်ကဘျ့လီၤ. ပသးဒိၣ်အဲၣ်လီၤလၢန့ၣ် ဒိၣ်တၢ်ဂ့ၢ်ဒီတဂၤလီၤပှၤ ဘၣ်ဆၣ်အဝဲန့ၣ် တနံၤဝဲဘၣ်အီၤ, အဝဲတနံၤဝဲအိၣ်ဒၣ် နံၤကမှံဝဲဒၣ် အမဲာ်တိၢ်ချ့န့ၣ်ဘၣ် နံၤဟါန့ၣ်, အဝဲန့ၣ် နသးပ့ၤနီၣ်တၢ်ကိၢ်တၢ်ဂီၤဒီး, ဒီးအဃိသတးန့ၣ် ပလါရှောက် လါရှောက်ဝဲန့ၣ် ယတဲသကိးန့ၣ် ဟါ I think I cannot. အဝဲတဲ No, Paula, you can do it. လါရှောက် ရှောက် ရှောက် အဝဲတဲ Paula, I think I cannot. No, you can do it. Okay, we will say together. I can do it, I can do it. တၢ်န့ၣ် ပလဲၤထီၣ်ကၠိန့ၣ် ပသးအိၣ်လံ 40 လံန့ၣ်, 42 နံၣ်ဆိလီၤ. အဝဲန့ၣ်န့ၣ် အသးစၢ်န့ၣ်ယၤတနံၤ 41 နံၣ် ပှၤလဲၤလၢပှၤဟးဂဲၤလိာ်ကွဲန့ၣ် ထဲပှၤသးစၢ်ပူၤဆလီၤ. ဆယ်ကျော်သက် 20 ဘျဲၣ်လီၤ. ပှၤသးပှၢ်ကတၢၢ်န့ၣ် အိၣ်ဒၣ်လၢ PhD အဖှဲးဆန့ၣ်, ဟးတဘျီဃီန့ၣ်န့ၣ် အဝဲဒၣ်ယၤခံဂၤပလဲၤလိဆိမး. Okay, now we will say together, we can do it, I can do it, shout. ပ shout ပသ့ၣ်နၤဝီ 10 ညါန့ၣ် I can do it, ဟဲကဘၣ်ဆိကမိၣ်သးပှၤလၢပခိၣ်နူာ်တဂ့ၤ. ပမ့ၢ်လဲၤအံၤန့ၣ် ပှၤသးစၢ်ဆၢတဲဒၣ် They two are coming, တၢ်ခံဂၤန့ၣ်ဟဲလံ. Don't see them negatively. တဘၣ်ထံၣ်ဝဲသ့ၣ်လၢ ဒုၣ်ဒွဲၣ်ဘၣ်အဃိသတး တဘၣ်ထံၣ်တဂ့ၤ. တၢ်အရ့ဒိၣ်လၢခဲအံၤ ပကတူၢ်, ပမၤကန့ၢ်, ပမ့ၢ်လီၤတဲာ်န့ၣ် ပှၤတဟ့ၣ်ဝဲစာသ့ၣ်ဆူၣ်လၢၤဘၣ်. မၤ, လီၤဝဲ, လီၤဝဲ, let's start. So I can do it, I can do it. ခဲနာ်က့ ပကဘၣ်မၤနီၤ အဝဲန့ၣ်, ပကဘၣ်မၤ, သရၣ်ဒိုင်းန့ၣ် ခဲလီၤ ပကဘၣ်မၤ, ပသရၣ်ဟဲမၤ I can do it, ပကဘၣ်မၤအဘီ 10 နီၤ. ပမၤဝဲဒီး ပမၤအဝီ 10 မး, ကွ့ဖးလဲၣ်လဲၣ်အဝီ 10 န့ၣ်, I can do it, I can do it, မၤ, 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 ဟ့ၣ်အ့ၣ် ပမၤတၢ်ဝဲန့ၣ် 6 လါပှဲၤထီၣ်တဘျီဃီန့ၣ်န့ၣ် ပခိၣ်နူာ်ကဆှဲကဆှီ ဘၣ်ကွဲးတၢ်မနုၤ ဟဲပဲာ်ထီၣ်တၢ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 ် ဘၣ်ကွဲးတၢ်မနုၤဟဲထီၣ်လီၤ. အနီၢ်ကီၢ်တၢ်ဝဲ ဘၣ်ဟဲထီၣ်လီၤ. ဘျီကွဲးဃီပၢ်ပၢ်ပၢ်န့ၣ် ဟဲထီၣ်လီၤ A လီၤ, မၤန့ၢ် A လီၤ. ဟ့ၣ်အ့ၣ် အဘျီယဲယသကိးန့ၣ် အဝဲမၤန့ၢ် B ဝဲ တၢ်တမံၤဧိၤ. ယတဲန့ၣ် I can do it, နမၤ I can do it အခါန့ၣ် I don't know, ယမၤ I can do it နာ်က့န့ၣ် လီၤဂာ်ယမၤတန့ၢ်ဘၣ်. နသးအိၣ်ဒ်န့ၣ် ယဲဒၣ် I can do it လီၤ. I can do it န့ၣ် ဒီးပဖျိထီၣ်ဝဲန့ၣ်န့ၣ် ပဆဲးထီၣ်ဘၣ်ကၠိ မ့တမ့ၢ်ပကလီၤတဲာ် ပကဘၣ်ဟဲက့ၤလီၤ. ပကဘၣ်ဟဲက့ၤဝဲန့ၣ်န့ၣ် ဘၣ်ပျၢ်မဲာ်တၢ်ဒ်လဲၣ်တဲတဘၣ်နီၤ, ဘၣ်ပျၢ်ကၠိမဲာ်တၢ်ဒ်လဲၣ်တဲတဘၣ်. ဆိုတော့ အဝဲန့ၣ်န့ၣ် မ့ၢ်တၢ်အိၣ်ဆူၣ်အိၣ်ချ့ fixed mindset န့ၣ် အဝဲန့ၣ် failure များသောအားဖြင့် ပှၤလၢ အရှုံးအတၢ်အိၣ်မူန့ၣ် လဲၤဆူညါတသ့န့ၣ် ပကိးလၢ fixed mindset အိၣ်ဒၣ် ဘောင်ခတ် မ့ၢ်ကပတဲလၢပှၤခရံာ်ဖိလၢအ ဘောင်ခတ် လၢပှၤခရံာ်ဖိအမျးကယၤန့ၣ် တအါထီၣ် ဘၣ်မနုၤ ပှၤခရံာ်ဖိန့ၣ် အါတက့ၢ်န့ၣ် တၢ်ကရၢကရိသ့ၣ် ဘောင်ခတ်ဃာ်ဝဲဒၣ် အဝဲန့ၣ်အနီၢ်ကီၢ်လီၤ. ဆိကမိၣ်ဒၣ်သုတတၢ် တၢ်ဝဲ philosophy ဘောင်ခတ်ဃာ်ဝဲအဃိသတးန့ၣ် ပှၤခရံာ်ဖိန့ၣ် အမျးကယၤတအါထီၣ်ဘၣ် အိၣ်ထဲန့ၣ်လီၤ မျးကယၤ 20, 20 ဘျဲၣ် 30 လီၤ လၢကီၢ်ပယီၤပူၤန့ၣ် တအါထီၣ်ဘၣ်. ဘၣ်မနုၤလဲၣ် ပ ဘောင်ခတ်ဃာ်မး ပ ဘောင်ခတ်ဃာ်န့ၣ် ခရံာ်အိၣ်ဖျဲၣ်ဒီးမးန့ၣ် ပမၤတၢ်မုာ်တၢ်ပျီၤဒီး ပမၤတၢ်ပဂီၢ်လီၤန့ၣ် တတောင်းစားရှဲဒီးမးန့ၣ် ပတကွဲအီၤဘၣ်မး ဘၣ်အၢဘၣ်သီ တၢ်တမုာ်ကွဲ ပ ဘောင်ခတ်ဃာ်ပသးဝဲဒၣ် အမျးကယၤတအါထီၣ် အဃိသတးန့ၣ် ပကိးလၢ fixed mindset နမ့ၢ်နခိၣ်နူာ်တၢ်ကူၣ်သ့တၢ်သံၣ်တၢ်ဝဲန့ၣ် နမ့ၢ်မၤ ဘောင်ခတ်ဃာ်အီၤန့ၣ် နလဲၤခီဖျိတၢ် နမၤနၢၤတၢ်တသ့ဘၣ်. Growth mindset က challenges help me to grow. နမၤ challenge, I can do it န့ၣ် challenges, I can do it ဝဲန့ၣ် challenges ဝံသးန့ၣ်န့ၣ် I like to try new things. တၢ်အသီဝဲနာ်က့ ယအဲၣ်ဒိးကျဲးစၢးမၤ မ့ၢ်ဝဲ fixed mindset ကဒီး when I'm frustrated, I give up. စိတ်ရှုပ်တယ်ကွာ ထားခဲ့တော့မယ် စိတ်ရှုပ်တယ် ထားခဲ့တော့မယ် အဲဒါ fixed mindset. မ့မ့ၢ်လၢ growth mindset က I like to try new things. တၢ်အသီဝဲယအဲၣ်ဒိးဆဲးမၤနီၤ ဝံသး growth mindset န့ၣ် failure is an opportunity to grow. တဘျီတခီၣ်န့ၣ် ပတၢ်အိၣ်မူန့ၣ် ပမ့ၢ်ထံၣ်ဒီးတၢ်အရှုံး တၢ်လီၤဆူပလီၢ်ပလံၤန့ၣ် ပဘၣ်ပာ်ဒ်လဲၣ်. တၢ်အရှုံးတၢ်လီၤပလံၤဝဲအံၤန့ၣ် ဒ်သိးယကလဲၤဆူညါအဂီၢ်မ့ၢ်ဝဲ vitamin တဖျၢၣ်. အဲဒါ growth mindset. တၢ် ပသးခိၣ်ဆံး ပသးလၢပဆိကမိၣ်တၢ်လၢ ပှၤကညီန့ၣ် လၢပတၢ်အိၣ်မူန့ၣ် တၢ်အရှုံးကအိၣ် တၢ်အနၢကအိၣ် ဘၣ်ဆၣ်တၢ်အရှုံးမ့ၢ်အိၣ်န့ၣ် ပဘၣ်ပာ်အီၤဒ်အမ့ၢ် vitamin တဖျၢၣ်လၢကဟ့ၣ်ဂံၢ်ဟ့ၣ်ဘါပှၤအသီလၢ ပကလဲၤဆူညါ လဲၤထီၣ်ကၠိအခါန့ၣ်န့ၣ် ယကွဲးဘၣ်ဃးဒီး gender မ့ၢ်နီၤ, gender န့ၣ်န့ၣ် ကၠါမၣ် ဘၣ်ဃးဒီး philosophy ခါန့ၣ် ကီဒိၣ်မး, ဘၣ်ဆၣ်နာ်က့ ကစၢ်ယွၤအဘျုးအဖှိၣ်လီၤ လဲၤခီဖျိ ယကွဲးဝံၤဝဲ ယလဲၤတီၣ်ထီၣ်လၢသရၣ်မုၣ်တဂၤန့ၣ်အိၣ်, သရၣ်မုၣ်န့ၣ်တရူးဒီးယိၤစး, အဝဲန့ၣ်န့ၣ် ဖျဲးဒီး အဝဲန့ၣ်န့ၣ် ပှၤတဲကတိၤတၢ်တံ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 ၢ်လၢတအါနၤဒၣ်, ယလဲၤတီၣ်ထီၣ်ယလံာ်တဘျီ အဝဲ အိးထီၣ်ဝဲဒၣ် ခရၢန့ၣ်အိးထီၣ်ဝဲ ဒီးအဝဲထံဝဲလံာ်န့ၣ်မး redo စူးကွံာ်ဝဲ, ဟ့ၣ် ယသးတဖျၢၣ်န့ၣ်မး, ဟ့ၣ် တၢ်မၤဟီၣ်ပသံသးလၢအမဲာ်ညါလီၤ, နမၤယၤ redo ဧါ သးန့ၣ်တဖျၢၣ်န့ၣ်, ယထၢထီၣ်ယလံာ်, okay, I will redo it, how many days you will give me? ယကတိၤန့ၣ်ဆူၣ်ထီၣ်တစဲး, အဝဲကွၢ်ဒီးယမဲာ်, 1 week တနွံ ဟဲက့ၤတုၤလၢဟံၣ်ဘီန့ၣ် ဟီလီၤ, redo ဒီး ရှုံးမး, တၢ်အိၣ်မူန့ၣ်န့ၣ် redo က့ၤမၤက့ၤ, န့ၣ်ယတနၢ်ဟူဘူးနီတခီၣ်ဘၣ်, ဒီးနၢ်ဟူဘူးအဃိသတးန့ၣ်ဒီး ဆူမဲာ်ညါ redo မ့ၢ်အိၣ်န့ၣ် ပတကိၢ်လၢၤဘၣ်. အဝဲန့ၣ် အဆိကတၢၢ် redo လီၤ. ဆူကွံာ်ဝဲလံာ်လီၤ. နတဲနကဲသရၣ်မုၣ်ဖးဒိၣ်န့ၣ် ယဲပသ့ၣ်ယီၤ ကမၤပျဲဒၣ်, ဒီးပာ်ဒ်သိးအမ့ၢ် vitamin တဖျၢၣ်လီၤ. ကမၤပျဲဒၣ်, တနွံဝံၤဝံၤ အဝဲတဲဒၣ် Do not come to my office. ဟဲလၢယ office တဂ့ၤ, ဟဲလၢယ room တဂ့ၤ, ဆှၢန့ၢ်ယၤလၢ email ဘၣ် ယဆှၢန့ၢ်ယၤ, ကွဲးက့ၤယၤဒ်လဲၣ် excellent, ထံဧါ, redo, နဟဲက့ၤဃီၤဒီး နတၢ်မၤတဝံၤဒီး, ယသကိးမုၣ်တဂၤန့ၣ် အဝဲလဲၤဆှၢဝဲ အဝဲသရၣ်သးသးတဂၤ လဲၤဆှၢဝဲဘၣ် redo, ဟဲက့ၤဟီၣ်ဝဲ, ဟီၣ်ဝံၤဟီၣ်လီၢ်ခံတသီဒီး နဟီၣ်ဒီးနလဲၤဖးလံာ် နခိၣ်နူာ်ကလဲၤတၢ်လဲၣ်ဧါ ယတဲအီၤ, ဖီတဂ့ၤ, come here, ယအိးထီၣ်န့ၢ်အီၤ Got Talent မး, Got Talent emotional song န့ၣ် သုကွၢ် အဝဲဟဲဝဲဝံၤဒီး Got Talent ကွၢ်မး, ယဟီ, ယကွၢ်ဝဲယသးကညီၤမးနီၤ, ယကွၢ်တၢ်သးဝံၣ်, တၢ်သးဝံၣ်န့ၣ် ယကွၢ်ဒီး ယဟီယဟီဝံၤ အဝဲဟဲနုာ်ဝဲဟီ, အဝဲတဲ Why you are crying? You cannot do your paper? No, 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 I cannot do my paper. I learn from those who are crying. ယမၤလိတၢ်လၢပှၤလၢအဟီၣ်, ဘၣ်မနုၤဟီၣ်လဲၣ်, ဒီးအဝဲဟဲနုာ်ကွၢ် ဟဲနုာ်ဝဲ Can I sit beside you? Okay, နသးဆ့နီၤ ယကပာ်ဆ့နီၤ, ယအိးထီၣ်န့ၢ်အီၤဝဲ အဝဲကနၣ်ဝဲတၢ်သးဝံၣ်န့ၣ်, ဟီၣ်ဟူးဒီးယၤ ဟီၣ်ဟီၣ်ဟီၣ်, ပှၤကီပှၤခဲဒိၣ်န့ၢ်ပှၤအါကံလီၤ, နထံၣ်ဧါ, ပကနၣ်တၢ်သးဝံၣ်ဖိ ခံယူၤသၢယူၤန့ၣ် အပိာ်မုၣ်ဖိတဂၤန့ၣ် ဟ့ၣ်အ့ၣ်အိၣ်အဃံဒီးအဘ့ၣ်လီၤ, သုကွၢ်လၢ Got Talent, အဝဲဘၣ် cancer, တၢ်မုၢ်လၢ်တအိၣ်လၢၤဘၣ်, ဒီးအကလူၢ်ဖိန့ၣ်မုာ်ဒီးဟဲပြၢဝဲဒၣ်လၢ last minute လၢတချုးသံန့ၣ် ဒီးအုၣ်ဝဲအသးန့ၣ် နထံၣ်ဧါ last minute တောင်မှ သီချင်းဆိုနိုင်တာ နည်းတဲ့သတ္တိမဟုတ်ဘူး, ယတဲပြအီၤ, ဘျီအဝဲ တၢ်အဝဲန့ၣ်န့ၣ် တမ့ၢ်ထဲ redo တမ့ၢ်ဘၣ်မး, အဝဲန့ၣ်ပာ်ဃုာ်ဒီးအတၢ်အဲၣ်တီပာ်တ့ၢ်ယၤ တၢ်ခါတၢ်ခါန့ၣ် မၤရှုပ်တာကြီးကျယ်, မၤရှုပ်တာကြီးကျယ် အဃိသတးန့ၣ်န့ၣ် ယဲယတပာ်အဲၣ်တီအိၣ် စိတ်ရှုပ်တယ်န့ၣ်နီၤ, အဃိသတးန့ၣ်န့ၣ် ခွဲးဆါအီၤ ကျကျနနလီၤ, ကွၢ်ပှၤမ့ၢ်ဂ့ၤဒီး အ့ တၢ်တဂၤဂ့ၤအီၤဒီး တဘျးလီၤ ဆိကမိၣ်ဂ့ၤလၢၤဘၣ် လုံးဝလီၤ, တၢ်ပမဲာ်ချံစၢ် ပကွၢ်ဂ့ၤဒီး ပဘၣ်တဲဂ့ၤလီၤ, မ့ၢ်တဂ့ၤဒီး ပတဲတဂ့ၤလီၤ, ညါခီသရၣ်ဒိၣ်အဲၣ်လီၤလၢအဝဲၢ်တဂၤန့ၣ်မး ပလဲၤထံၣ်အီၤဖဲအဝဲတဲဘၣ်ယလဲၤလၢအဝဲအပၢ်စူးကွံာ်သးန့ၣ်, ဖဲအံၤခူၣ်သူထီၣ်ထီၣ်အိၣ် ယကွၢ်အဝဲၢ်တဂၤန့ၣ် လီၤအဲၣ်ပသ့ၣ်အီၤ, လီၤအဲၣ်လၢနဟဲက့ၤဆိကမိၣ်နဖးလံာ်ကဘၣ်ဧါ, တဆိကမိၣ်ဘၣ်, ကွၢ်တဘျးဒီးဟဲဒိၣ်တၢ်ဂ့ၤလီၤအဲၣ်ဒီးဝံၤလီၤ ဖဲန့ၣ်လီၤ, ပာ်တ့ၢ်လီၤ, ခွဲးဆါလီၤ, သရၣ်အဝဲန့ၣ်န့ၣ် အဝဲဟီၣ်ဝဲတသီဝံၤဒီးတကတၢၢ် ခံသီဒီးတကတၢၢ်ဝဲလီၢ်ခံ ဟဲတဘျီယပျး ယဘၣ်ဟ့ၣ်အီၤဖးဝဲမနုၤလဲၣ်, ယဲယစးထီၣ်ဖးလံာ်လံမး အဝဲဖးဝဲတန့ၣ်, ယပျးအီၤလၢ အောင်လဆန်း, အောင်လဆန်း ထိဒီးသွံၣ်လီၤပိာ်, အဝဲပျံၤဝဲဒၣ်, တဘၣ်ပျံၤတဂ့ၤ တၢ်ဝဲဟံးန့ၢ်, အန့ၣ်တၢ်ဂံၢ်တၢ်ဘါ, ပှၤကနၢၤအဂီၢ်န့ၣ် ပှၤကၠီၣ်ပှၤသး ပှၤသွံၣ်လီၤဆံးအါလဲၣ်, နသွံၣ်မးတလီၤဒံးဘၣ် ယတဲအီၤ, တဲအီၤ အဝဲတန့ၢ်ဘၣ်, တန့ၢ်ဝဲဒီး, ပှၤမ့ၢ်အိၣ်ဘှံးဃုလါသးန့ၣ်လီၤ, နခိၣ်နူာ်တဘၣ်လီၤဘၣ်စးဘၣ်, အိၣ်ဘှံးဃုလါ, ဒီးအခိၣ်နူာ်တဘၣ်လီၤဘၣ်စး ပှၤအိၣ်ဘှံးဃုလါဘၣ်, အဃိသတးယဲသၢနံၣ်တခီန့ၣ် ယဝံၤဘၣ် အဝဲတၢ်ဝံၤလၢ ယဲၢ်နံၣ်တခီ, ဘၣ်အိၣ်ဝံၤဃုလါဝံၤ မၤကယီကယီဘၣ်, အဝဲ ခဲအံၤထံထံၣ်လီၤ, တဲတၢ်မၤန့ၢ်တၢ်ဂံၢ်တၢ်ဘါလၢယအိၣ်ဖးဒိၣ်န့ၣ်န့ၣ်, ဟ့ၣ်အ့န့ၣ် so powerful ဘၣ်နီၤ, ယတဲအီၤ ယသရၣ်မုၣ်ဖးဒိၣ်န့ၣ် အဝဲသ့ၣ် women empowerment နီၤ, ပိာ်မုၣ်ကအိၣ်ဒီး သးအသဟီၣ်တၢ်စိကမီၤဒ်န့ၣ် ယမၤန့ၢ်တၢ်လၢယသရၣ်မုၣ်ဖးဒိၣ်အါကံ သရၣ်မုၣ် Doctor အဲၣ်ဝါ Doctor အဲၣ်နၤမ့ၢ်စ့ဖးရှဲန့ၣ်, အဃိသတးန့ၣ်န့ၣ် ယတဲပျးအီၤဒီးအဝဲခဲအံၤန့ၣ် ကွၢ်ဆၢၣ်မဲာ်တၢ်ဘူးထီၣ်, အဃိသတးန့ၣ်န့ၣ် ပခိၣ်နူာ်လၢအအိၣ်န့ၣ်န့ၣ် fixed mindset ဘောင်ခတ်ထားတဲ့ တၢ်သ့ၣ်ညါအိၣ်, growth mindset အိၣ်ခံခါလၢာ်လီၤ. Fixed mindset မ့ၢ်ဒိၣ်စိန့ၣ်န့ၣ် ပကလဲၤဆူညါတညီဘၣ်. ပမ့ၢ်ဘောင်ခတ်ဃာ်တၢ်တခါခါန့ၣ် ပလဲၤဆူညါတညီဘၣ်. ဒ်သိးမ့ၢ်ကယဟ့ၣ်အတၢ်ဒိဒုအိၣ်အါကံ, ပှၤခရံာ်ဖိမျးကယၤတကဲထီၣ်အဂ့ၢ်ကအိၣ်ဝဲအါမး, ဘၣ်ဆၣ်တၢ်တဘီလၢအမ့ၢ်ဝဲဒၣ် fixed mindset အိၣ်လၢခိၣ်နၢ်သ့ၣ်တဖၣ်အလိၤန့ၣ်န့ၣ် မျးကယၤတအါထီၣ်ဘၣ်, အါထီၣ်တသ့ဘၣ်. Growth mindset မ့ၢ်ဒိၣ်စိန့ၣ်န့ၣ် I can do it. ကဲ ပသရၣ်ဟဲ ပကမၤ I can do it တဂၤအဘီ 10, ပက challenge, challenges have to grow. I like to try new things. I can do it, I can do it န့ၣ် ပကမၤအဘီ 10 ကီး. ကဲ I can do it ဘၣ်လီၤတဖျၢၣ် I can do it. ကဲ I can do it. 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 Can do it. I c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 an do it. တၢ်ဘျုးလီၤ. ဘိတစ့ ကဲ, ပမၤ I can do it လၢဝံၤလံ, ပနံၤသကိးလၢဝံၤလံ, ယဆိပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, ပကဒိးန့ၢ်ဘၣ်တၢ်ဂံၢ်တၢ်ဘါကဟဲတတီၤတီၤ, ဒီးအသီတခါန့ၣ်န့ၣ် new mindset ပမ့ၢ်အိၣ်ဒီး ပကပာ်ကတီၢ်ကွံာ် fixed mindset ဒီး growth mindset န့ၣ် အိၣ်လၢပှၤကိးဂၤဒဲးလီၤနီၤ. အိၣ်လၢပှၤကိးဂၤဒဲးလီၤ. ပကပာ်သူၣ်ပာ်သး, ပကပျဲ growth mindset အိၣ်လၢ ပတၢ်ဆိကမိၣ်ဆိကမး ပတၢ်လဲၤထီၣ်က့ၤလီၤခဲလၢာ်, fixed mindset အိၣ်ဒၣ်ကယၢၢ်, ပကပာ်ကတီၢ်အီၤ, ပကလဲၤဆူ new mindset ပတၢ်ဆိကမိၣ်ဆိကမးအသီ, new mindset န့ၣ် ကဟ့ၣ်ပှၤတၢ်မနုၤလဲၣ်န့ၣ် new result ကဟ့ၣ်ပှၤ တၢ်အဆၢအသီ, တၢ်အဆၢလၢအသီအသီသ့ၣ်တဖၣ်. အဃိသတးန့ၣ် ပကဘၣ်ပာ်ကတီၢ်ကွံာ်တၢ်လၢအမၤတံာ်တာ်ပတၢ်အိၣ်မူ, တၢ်လၢအဘၣ်ခးပတၢ်ဒိၣ်ထီၣ်ထီထီၣ်, တၢ်လၢအဘၣ်ခး, ခဲပဝဲလီၤဆီဒၣ်တၢ်လၢ တၢ်ဒုးဆူၣ်အကီၢ်သ့ၣ်တဖၣ်န့ၣ် ကိးဂၤဒဲးန့ၣ် ပအိၣ်ဒီး trauma သးအတၢ်ဆါကိးဂၤဒဲး, အခဲကဘီယူၤမ့ၢ်ဟဲန့ၣ် ပှၤကိးဂၤဒဲးန့ၣ် လၢအလီၢ်မံခိၣ်န့ၣ် ဂီၤစးထီၣ်ဟဲကဘီယူၤဟဲလံ, ပှၤကိးဂၤဒဲးဒ်န့ၣ်လီၤ. အဃိသတးန့ၣ်န့ၣ် ပကပာ်ကတီၢ်ကွံာ်တၢ်ဝဲန့ၣ် fixed mindset ဝဲန့ၣ် အိၣ်ကိးဂၤဒဲးလီၤ. ပထူးသံကွံာ်အီၤညီညီတသ့ဘၣ်. ဘၣ်ဆၣ်သနာ်က့ ပကဘၣ်သ့ၣ်ညါလၢ ပှၤတဂၤစုာ်စုာ်န့ၣ် တအိၣ်ထဲ fixed mindset ဘၣ်, အိၣ်စ့ၢ်ကီးဒီး growth mindset လၢတၢ်လၢအဒုးဒိၣ်ထီၣ်ထီထီၣ်တၢ်အိၣ်စ့ၢ်ကီး. အဃိသတးပကတူၢ်ထီၣ်က့ၤတၢ်တဆၢန့ၣ် ပကခူၣ်ဖျါထီၣ်က့ၤ ပနီၢ်တဂၤစုာ်စုာ်ယဲ အ growth mindset ဝဲန့ၣ်လၢ ပကျါဒီးပကဒုးအိၣ်ထီၣ် new mindset အသီ ဒီးတၢ်အသီဝဲအံၤသ့ၣ်တဖၣ် ပဒုးအိၣ်ထီၣ်မ့ၢ်သ့လၢပတဂၤစုာ်စုာ်န့ၣ် new result တၢ်အဆၢလၢအသီလၢတၢ်အဂ့ၤသ့ၣ်တဖၣ် ကဟဲလၢပဂီၢ်လီၤ. အဝဲန့ၣ်န့ၣ်မ့ၢ်တၢ်လၢ အရ့ဒိၣ်လၢပဝဲကိးဂၤဒဲးအဂီၢ်န့ၣ်လီၤ. အဃိသတးန့ၣ် စလါအံသီတဘ့ၣ်န့ၣ် ကပာ်ဖျါထီၣ်န့ၢ်ပှၤတၢ်မနုၤလဲၣ်န့ၣ် လၢလံာ်နီၤ အဝဲလံာ်ဝဲန့ၣ် Johnson Wells န့ၣ် အဝဲကွဲးဝဲဒၣ်ဒီးတဲဝဲတၢ်မနုၤလဲၣ် The power of a positive mindset ဒီးအဝဲကွဲးဝဲတၢ်မနုၤလဲၣ်န့ၣ် The power of the positive mindset မ့ၢ်ကပတဲလဲၣ် တၢ်သ့ထံၣ် သးလၢအသ့ထံၣ်တၢ်ဂ့ၤအသဟီၣ်ဝဲအံၤန့ၣ်န့ၣ် အစိအကမီၤဝဲန့ၣ် ဒိၣ်တုာ်ဒၣ်လဲာ် ဒိၣ်တုာ်ဒၣ်လဲာ် ပလဲၤကွံာ်တၢ်အၢတၢ်သီသ့ အဝဲအဆိကမိၣ်န့ၣ် အဝဲတဲဝဲဒၣ် ပလဲၤကွံာ်တၢ်အၢတၢ်သီသ့ ဘၣ်မနုၤသးလၢပဝဲပှၤခရံာ်ဖိသ့ၣ်တဖၣ်န့ၣ် ပတီတလဲကွံာ် တၢ်အၢတၢ်သီသ့ၣ်တဖၣ် တန့ၢ်ညီကဒၣ်လံ. ပကဘၣ်ထၢနုာ်က့ၤ the power of positive mindset ဆိကမိၣ်က့ၤ ဆိကမိၣ်က့ၤလီၤတံၢ်လီၤဆဲး သုမ့ၢ်က့ၤတနၤညါအံၤန့ၣ် positive mindset ပကဘၣ်မၤ ပကစၢ်ခရံာ်န့ၣ်မ့ၢ်ဝဲဒၣ်ပခိၣ်လၢဒုးအိၣ်ထီၣ်ဝဲတၢ်မုာ်တၢ်ပၢၤ လၢတၢ်တဘၣ်လီၤဖီဒ့ၣ်လိာ်ကျါ ဝဲပမၤလံဧါ. အဝဲန့ၣ်န့ၣ် ပဘၣ်ပာ်သူၣ်ပာ်သး အဃိသတးန့ၣ် အသီ slide အသီတခါန့ၣ် ကပာ်ဖျါထီၣ်ဝဲဒၣ် ပကခီဃီၤဆူ negative ပထံၣ်တၢ်အၢ ပထံၣ်တၢ်အၢတၢ်သီသ့ၣ်တဖၣ်အံၤ ပကခီဃီၤဆူ positive ပကထံၣ်လၢတၢ်အဂ့ၤတကပၤအဂီၢ်န့ၣ် ကွၢ်လၢတၢ်ဂီၤအပူၤန့ၣ် တၢ်မနုၤအိၣ်လဲၣ်. Job တၢ်မနုၤအိၣ်လဲၣ်. Job န့ၣ် ပတဲလၢပှၤကညီကျိာ်ဒ်လဲၣ်. တြီဖးထီအိၣ်, တြီဖးထီအိၣ်အဃိသတးန့ၣ်န့ၣ် ကိးဒိၣ်မးလၢပကခီဃီၤဆူ တၢ်အၢအါန့ၣ် လၢတၢ်သ့ထံၣ်တၢ်ဂ့ၤအဂီၢ်န့ၣ် ပကခီဃီၤန့ၣ်ကိးဒိၣ်မး, ဘၣ်ဆၣ်န့ၣ် ပကဘၣ်ဟံးန့ၢ်သးအတဟီၣ် တၢ်ပခီအီၤန့ၣ် ဆူဘၣ်ခိ, အဝဲန့ၣ်မးဒီး new result ပကဒိးန့ၢ်ဘၣ် တၢ်အစၢလၢ အသီအသီလၢ ကဟ့ၣ်ပှၤနီၢ်ခိဂံၢ်ဘါသးဂံၢ်ဘါဒီး ဒ်သိးပကလဲၤဆူညါအဂီၢ်န့ၣ်လီၤ. လၢပကမၤဒ်အံၤအဂီၢ်န့ၣ် ပကကွၢ် slide အသီတခါ လၢ 2024 အတီၢ်ပူၤန့ၣ်န့ၣ် ပစးထီၣ်လံ 2024 ပကစးထီၣ်မ့ၢ်ကပတဲလံ enhance self esteem တၢ်သ့ဟ့ၣ်ဂံၢ်ဟ့ၣ်ဘါလီၤပသး, အဝဲမ့ၢ်ကပတဲလံနီၤ, တၢ်သ့ဟ့ၣ်ဂံၢ်ဟ့ၣ်ဘါလီၤပသး, ကိုယ့်ကိုယ်ကို တန်ဖိုးထားမှု တိုးတက်လာခြင်း enhance self esteem, ခံဘီတဘီန့ၣ် more loving relationships ပကဒုးအိၣ်ထီၣ်က့ၤတၢ်အဲၣ်တၢ်ကွံလၢတဂၤဒီးတဂၤအကဒဲကဒဲမ့ၢ်ဂ့ၤ, ချစ်ခင်ရင်းနှီးမှု ပိုများလာမယ်, ပိုရလာမယ်, ပကဒုးအိၣ်ထီၣ်တၢ်သ့ၣ်တဖၣ်အံၤ, ဒီးသၢဘီတဘီန့ၣ် better mental health စိတ်ကျန်းမာရေး ပိုကောင်းလာအောင် ဂရုပြုရမယ်, စိတ်ကျန်းမာရေးလည်း ပိုကောင်းလာမယ်. လွံၢ်ဘီတဘီန့ၣ်န့ၣ် stronger self control ချုပ်တီးမှု ပိုအားကောင်းလာမယ်. မ့ၢ်ကပတဲလၢအခီၣ်ထံးဝံၤ တၢ်ဝဲန့ၣ်တဖၣ်န့ၣ်ကအိၣ်ဝဲ, ဒီး slide သီတခါန့ၣ် ကပာ်ဖျါထီၣ်ဝဲဒၣ် ဒ်သိးတၢ်သ့ၣ်တဖၣ်ကအိၣ်အဂီၢ်န့ၣ် တၢ်ဟ့ၣ်ကူၣ်ဟ့ၣ်ဖး ကအိၣ်ဝဲဒၣ်သၢဘီ three useful tips for welcoming gratitude in your life လၢပတၢ်အိၣ်မူဆူညါအဂီၢ်, တၢတဘီန့ၣ်န့ၣ် thank someone, say thanks to a person you appreciate or write them a note. မၤစၢၤကွၢ်ကွၢ်, တစ်ယောက်ယောက်ကို ကျေးဇူးတင်ပါ, စံးဘျုးပှၤတဂၤဂၤ, ပဘၣ်စံးဘျုးပှၤဒုးအိၣ်အါမး, ကစၢ်ယွၤဂ့ၤမတၤဂ့ၤ ကစၢ်ယွၤဒုးပစံးဘျုးအီၤထီဘိလံ. Thank someone, thank someone, တစ်ယောက်ယောက်ကို ကျေးဇူးတင်ရန်, သင့်သဘောကျသောသူတစ်ယောက်ကို ကျေးဇူးတင်ကြောင်းပြောပါ, သို့မဟုတ် မှတ်စုတိုတစ်ခု ရေးထားပါ. နမ့ၢ်အဲၣ်ဒိးစံးဘျုးပှၤကအိၣ်အါဂၤဘၣ်ဆၣ် ဃုထၢထီၣ်တဂၤလီၤ. ကစံးဘျုးကစၢ်ယွၤလီၤ. ကစၢ်ယွၤအိၣ်တၢ်ဘျုးလီၤန့ၣ် တကတၢၢ်ဒံးဘၣ်. တၢ်ဂ့ၢ်မနုၤလဲၣ် ကွဲးလီၤအီၤ. ပကစံးဘျုးပသရၣ်ဒိၣ်အဲၣ်လီၤလၢလီၤ. တၢ်ဘျုးလီၤသရၣ်ဧၢ. ဘၣ်မနုၤလဲၣ်ဆိ ကစၢ်ယွၤပစံးဘျုးထီဘိလီၤ. အဃိသတးန့ၣ် ယကစံးဘျုးသရၣ်ဒိၣ်အဲၣ်လီၤလၢလီၤ. တၢ်ဘျုးလီၤသရၣ်ဧၢ, တဲအီၤ. နမ့ၢ်တတဲအီၤဒီး ကွဲးန့ၢ်အီၤလံာ်ဖိ, ဒီးကွဲးလီၤစံးဘျုးအီၤလၢတၢ်မနုၤအဘီတဆၢလဲၣ်. အဝဲန့ၣ်နကဒိးန့ၢ်ဘၣ်သးအဂံၢ်အဘါ. နမ့ၢ် thank someone ဝဲအံၤန့ၣ် နကဒိးန့ၢ်တၢ်တမံၤမံၤ, နသးကမုာ် ပျော်ရွှင်မှုရမယ်. ပြီးတော့ ခံဘီတဘီန့ၣ်န့ၣ် keep a gratitude journal, write down three things you are grateful for each day. ကိးနံၤဒဲးမး ပဝဲတၢ်ဝံၤပမၤတထီၣ်ဘး, ကိးနံၤဒဲးန့ၣ် ကွဲးလီၤတၢ်ဂ့ၢ်လၢနကြၢးစံးဘျုးအီၤသၢခါကိးနံၤဒဲး, မၤန့ၢ်လံာ်ဖိတဘ့ၣ်. ဘၣ်သ့ၣ်သ့ၣ်န့ၣ် ပှၤလၢအ challenge ဝဲလၢ ယကကွဲးလီၤန့ၣ် ပဆီထံသီတၢ်အိၣ်ဖှိၣ် မ့ၢ်သုကျဲၤန့ၢ်ဝဲ notebook ဖိသ့, သရၣ်ယကကွဲးလီၤ. နမ့ၢ် challenge လီၤ, နမ့ၢ်ပာ်လီၤနသးလၢနကကွဲးလီၤ, ကိးနံၤဒဲး နစံးဘျုးတၢ်သၢဘီကွဲးလီၤအီၤ. ကျေးဇူးတရားအကြောင်းကို သိမ်းထားပါ. တစ်နေ့တာအတွက် သင့်ကျေးဇူးတင်သောအရာသုံးခုကို ရေးချပါ. Keep a gratitude journal, notebook မၤဃ, write down three things you are grateful for each day. သၢခါတခါန့ၣ် practice meditation, တရားအားထုတ်ပါ, တရားအားထုတ်ပါ. မ့ၢ်သ့မ့ၢ်ဘၣ်န့ၣ်န့ၣ် ပှၤလၢအဲၣ်ဒိးမၤဝဲဒၣ် စိတ်ပဒီန့ၣ် တၢ်ဝဲန့ၣ် တဘၣ်ဃးဒီး ဗုဒ္ဓဘာသာတခါန့ၣ်ဘၣ်နီၤ, ပှၤခရံာ်ဖိဗုဒ္ဓဘာသာဘၣ်, အဝဲန့ၣ်နဘၣ်မၤဂၢၢ်နသး စိတ်ပဒီ အဝဲန့ၣ်န့ၣ် သုမ့ၢ်အဲၣ်ဒိးမၤန့ၣ်န့ၣ် ပဒံ ပတၢ်အိၣ်ဖှိၣ်ပှ့ၤသ့တမ့ၢ်နီၤ, ပဆီထံသီတၢ်အိၣ်ဖှိၣ်ပှ့ၤသ့ တမ့ၢ်အပှ့ၤဒိၣ်ဘၣ်. အိၣ်တဘိန့ၣ် 1500 န့ၣ် ပှၤလၢအဲၣ်ဒိးမၤန့ၣ် တရားအားထုတ်ပါ. ဝံၤတန့ၣ် meditate to get clarity of mind to focus on grateful thoughts တဲ့. တရားအားထုတ်ပါ။ ကျေးဇူးတင်တဲ့အတွေးတွေကို စိတ်ကြည်လင်စွာဖြင့် အာရုံစိုက်ကာ စိတ်နှင့်စိတ်ဓာတ်တွေ စုစည်းကာ ဆုတောင်းနေလိုက်ပါ။ လၢဘၣ်ခီ slide တခါန့ၣ်န့ၣ် ကွဲးဃာ်လၢပယီၤကျိာ်အိၣ် အကြံပြုချက်သုံးခု ဒီးတၢ်သၢခါအံၤန့ၣ်န့ၣ် နမၤအီၤဒီး continue your journey via the lessons and tips below. ဆိုတော့ အဝဲအံၤန့ၣ်န့ၣ် နမ့ၢ်မၤအီၤန့ၣ်န့ၣ် မၤကွၢ်ကွၢ် နသးပူၤအီၤန့ၣ်မး ထဲနစံးဘျုးတၢ်သ့ၣ်တဖၣ်ဒီး နကွဲးလီၤဒံးအဃိသတးန့ၣ် positive thoughts ခါန့ၣ်မး အလိၤလိၤန့ၣ် ဟဲနုာ်လီၤလီၤ. တၢ်လၢအတဂ့ၤယဲန့ၣ်န့ၣ် ဟါမၢ်ဝဲကယီကယီကယီ ပဆိကမိၣ်တၢ်အၢတၢ်သီဒီး တၢ်လၢအမၤတံာ်တာ်ပခိၣ်နူာ် တၢ်လၢအမၤပျံၤပှၤတဆၢန့ၣ် ဟါမၢ်ကွံာ်ဝဲကယီကယီလီၤ. အဝဲအကြံပြုချက်ဒုးအိၣ်အါဒံ အဆိကတၢၢ်တဘီန့ၣ် အဆိကတၢၢ်တခါန့ၣ် ပမၤတၢ်သၢဘီအံၤလၢအဆိ ဒီးအဝဲန့ၣ် နသးအံၤန့ၣ် ကအိၣ်ထဲတၢ်စံးဘျုး တၢ်နကွဲးအီၤကိးနံၤဒဲးဆိဒီး တၢ်စံးဘျုးန့ၣ် ဟဲနုာ်လီၤ. လ့လ့ တၢ်လၢအတဂ့ၤလၢနဆိကမိၣ်လၢနကစၢ်တဂ့ၤဘၣ် နဆိကမိၣ်လၢပှၤတဂ့ၤဘၣ်တခါန့ၣ် ဟါမၢ်ထီၣ်ကယီကယီကယီဖိ ဒီးတၢ်လၢအမၤတံာ်တာ် မၤလီၤပျံၤလီၤဖုးပှၤ မၤတံာ်တာ်ပှၤတဆၢန့ၣ်န့ၣ် အဝဲန့ၣ်န့ၣ် ကဟါမၢ်ကွံာ်ဝဲကယီကယီ ဒီးပကအိၣ်ဒီး န့ၣ် သးအသဟီၣ် တၢ်သ့ထံၣ် တၢ်အဂ့ၤ သးအသဟီၣ်သ့ၣ်တဖၣ်န့ၣ် ကလုၢ်ဘၢကွံာ်ပှၤ ဒီးပတၢ်အိၣ်မူဆူမဲာ်ညါန့ၣ် ပဘၣ်ကွၢ်ဆၢၣ်မဲာ်တၢ်မနုၤမနုၤဂ့ၤ ပကကွၢ်ဆၢၣ်မဲာ်အီၤလၢ တၢ်သးဂၢၢ်အပူၤ ဒီး meditation မး ပဒံစံးဝဲန့ၣ်န့ၣ် ကဟ့ၣ်နၤ မ့ၢ်ကဒ်သိး ဟ့ၣ်ဒံးတၢ်သးလီၤ ကစၢ်ယွၤဟ့ၣ်ပှၤ knowledge of truth and evil ကဟ့ၣ်နၤ တၢ်ကူၣ်သ့တၢ်သ့ၣ်ညါ တၢ်သူၣ်ဂၢၢ်သးကျၢၤလၢ နကပ့းဖးနီၤဖး တၢ်ဂ့ၤဒီးတၢ်အၢအဆၢ ဒီးနကပိာ်ထွဲတၢ်ဂ့ၢ်အခံန့ၣ်လီၤ. ပကမၤကွၢ်အီၤတက့ၢ်. ကဲ တနံၤညါအံၤန့ၣ် the power of positive mindset အကောင်းမြင်စိတ်၏ စွမ်းအားသ့ၣ်တဖၣ် တၢ်သ့ထံၣ် တၢ်ဂ့ၤသ့ၣ်တဖၣ် မၤကတနံၤန့ၣ် positive thinking တနံၤညါအံၤန့ၣ်န့ၣ် the power of positive mind န့ၣ် ကမၤစၢၤပှၤ ဒ်သိးပကလဲၤဆူမဲာ်ညါ ဘၣ်ဘျီးဘၣ်ဒါ ပကလဲၤဆူမဲာ်ညါ ဒ်သိးတၢ်ကမၣ်ကစှၤဝဲ ဒီးပတၢ်သူၣ်ဘူၣ်ပသးလၢယွၤအိၣ်သ့ၣ်တဖၣ်န့ၣ် ကမ့ၢ်တၢ်သူၣ်ဘူၣ်သးလၢအဂၢၢ်အကျၢၤ လၢကမၤဂၢၢ်ပသူၣ်ပသး ပတၢ်ဆိကမိၣ်ဆိကမး ပတၢ်လဲၤထီၣ်က့ၤလီၤစံးကတိၤခဲလၢာ်န့ၣ်လီၤ. ဃ့ဘါထုကဖၣ်. ကစၢ်သးဘိစီဆှံယွၤဧၢ, တၢ်ဘျုးဒိၣ်မးလီၤ. နအိၣ်ဒီးပှၤစ့ၢ်ကီးလၢတနံၤညါအံၤအတၢ်မၤလိသကိး ဒီးတၢ်မၤလိသကိးလၢနၣ်ရံၣ်ဝံၤအဆၢကတီၢ်, ဒီးဆူညါပတၢ်အိၣ်မူအဂီၢ်န့ၣ် ပလိၣ်ဘၣ်ကစၢ်ကဟ့ၣ်ပှၤ တၢ်ကူၣ်သ့တၢ်သ့ၣ်ညါတၢ်သးဆးတဂၤစုာ်စုာ်, ဒ်သိးပကဆိကမိၣ်အီၤအဂ့ၢ်အကျိၤ, ဒီးပကအိၣ်မူ ဒ်တၢ်ဘၣ်ကစၢ်အသးအါထီၣ် ဒီးပတၢ်ကမၣ်ကစှၤဝဲ, ဒီးပတၢ်အိၣ်မူ တၢ်စံးကတိၤလဲၤထီၣ်က့ၤလီၤဖံးမၤခဲလၢာ်ကအိၣ်ဒီးအထူးအစီအလၤကပီၤ, ဒီးပဝဲပထံကီၢ်လီၤဆီဒၣ်တၢ် ပပှၤကလုာ်သ့ၣ်တဖၣ်မ့ၢ်ဂ့ၤ ကလုာ်ခဲလၢာ်မ့ၢ်ဂ့ၤ, လၢတၢ်ဒုးဆူၣ်ဝဲအထံကီၢ်သ့ၣ်တဖၣ်န့ၣ် ပအိၣ်ဒီးသးအတၢ်ဆါကိးဂၤဒဲး, ဒီးတၢ်မၤပျံၤမၤဖုးတၢ်အၢတၢ်သီသ့ၣ်တဖၣ် လူၤဘၢက့ၤကွံာ်ပှၤ, တုၤဒၣ်လဲာ်ပဆိကမိၣ်လီၤပသးလၢပဆၢထၢၣ်တန့ၢ်လၢၤဘၣ် ပလဲၤဆူညါတသ့လၢၤဘၣ်န့ၣ်လီၤ. ကစၢ်ဧၢ, ဝံသးစူၤ တၢ်မၤလိမၤဒိးလၢပမၤလိသ့ၣ်တဖၣ်အံၤ သုတကဲထီၣ်ကလီကလီတဂ့ၤ, ကဟ့ၣ်ပှၤ သးအတၢ်ဂံၢ်တၢ်ဘါ, နီၢ်ခိအတၢ်ဂံၢ်တၢ်ဘါ, ဃုာ်ဒီးယွၤအသးစီဆှံ, ဒီးပကလဲၤဆူညါဒီးတၢ်ဂံၢ်တၢ်ဘါသ့ၣ်တဖၣ်အံၤခဲလၢာ်, ဒီးစံးဘျုးနၤထီဘိ, သူၣ်ဖှံသးညီလၢပအိၣ်မူဆၢကတီၢ်, ဒ်ကစၢ်ဟ့ၣ်ပှၤတၢ်သ့ၣ်တဖၣ်အံၤ ပကပာ်ကဲအီၤ, ဒီးအိၣ်မူဒ်တၢ်ဘၣ်နသးကသ့အီၤမၤစၢၤတက့ၢ်. ပျၢ်လၢပတၢ်ဂံၢ်စၢ်ဘါစၢ်, ပအးလီၤနီၢ်ခိနီၢ်သးဆၢကတီၢ် တၢ်ခဲလၢာ်လၢကစၢ်စုပူၤ, ဆှၢက့ၤပှၤလၢနစုစီဆှံ, လၢခရံာ်မံၤဃိ ပဃ့ဒီးပစံးဘျုးစံးထီၣ်ပတြၢၤနဘျုးနဖှိၣ်လီၤ. တၢ်အဲၣ်ကစၢ်သးဘိယွၤဧၢ, အၤမ့ၣ်.